ဂီၤနံၤဟါလၢအဂ့ၤ ကိးဒံနီၢ်ဂၤဒဲး, ဘၣ်ဃးလၢမုၢ်ဆါတနံၤညါဒီး ပထံၣ်တိၢ်နီၣ်သးဒီး ဖုခၢၣ်ယိၣ်ဒီးလံနီၤ. တၢ်တနံၤညါခဲဒီး ဖုခၢၣ်ယိၣ်ကတဲပၠးဒီးလၢ ဒ့ၣ်သူၣ်ဘီၣ်နီၣ်ဂံၢ်ခံနီၤ, ဒ့ၣ်သူၣ်ဘီၣ်နီၣ်ဂံၢ်ခံန့ၣ်နီၤ, ဖုခၢၣ်ယိၣ်ကတဲပၠးဒီးမးမုာ်တမုာ်လၢတသ့ၣ်ညါဘၣ်နီၤ, နာ်က့ဒီးအိၣ်က့ၤတတီၤလီၤမနီၤဘၣ်ဒီး အိၣ်က့ၤတတီၤမ့ၢ်ဝံၤဒီး ဖုခၢၣ်ယိၣ်န့ၣ် ကတဲပၠးယုာ်ဒီးသုလၢ ဘၣ်ဃးဒီးလၢမိၤဆိနီၤ, မိၤဆိဒီး မိၤဆိယ့ၣ်လီၤနီၤ, ဘၣ်ဃးလၢမိၤဆိတဂၤ ဃးဃးအီၣ်နီၤ, မိၤဆိဒီးတမ့ၢ်လၢမိၤဆိလီၢ်လံဘၣ်, မိၤဆိသီလီၤနီၤ, ဒီးတဖျၢၣ်ဒီးန့ၣ်, ဟဲအံၤဒီး ဖုခၢၣ်ယိၣ်ကလဲၤလၢ ဒ့ၣ်သူၣ်ဘီၣ်နီၣ်ဂံၢ်ခံနီၤ. တဲဝဲစးထီၣ်မ့ၢ်လၢ အဝဲန့ၣ်ဒၣ်ဝဲဒ့ၣ်သူၣ်ဘီၣ်န့ၣ် ဘၣ်ဃးဒီးလၢဖါတံၢ်စီၤပၤဒုးတသ့ၣ်ညါဝဲလၢ အမါန့ၣ် အကဲဝဲဒၣ်ပှၤကညီလၢ ပှၤသူပှၤပိာ်ပှၤထူပှၤတီၤန့ၣ် တသ့ၣ်ညါဘၣ်နီၤ, ကဲဝဲဒၣ်ဘၣ် အဝဲဆိကမိၣ်ဝဲဒၣ်န့ၣ် အဝဲကတဲဝဲဒၣ်အဖိမုၣ်န့ၣ်နီၤ, အဝဲကွၢ်ကသိၣ်ကသီဝဲဒၣ်အဖိမုၣ်န့ၣ် ဘျီန့ၣ် တုၤမ့ၢ်လၢအဝဲမၢလီၤဖိမုၣ်လီၤဒီး ဖိမုၣ်တဲအီၤတမ့ၢ်ဘၣ်, ပပၢ်ဝဲတဝါန့ၣ် တဂၤဒီးတဂၤလီၤသးဝဲဒၣ်န့ၣ်, တုၤမ့ၢ်လၢသးကဖီၣ်လီၤစုဒီးသးဝးဒ့ၣ်သူၣ်မ့ၢ်ဂ့ၤ, ပှၤကညီမ့ၢ်ဂ့ၤ, တၤဟိမ့ၢ်ဂ့ၤ, တၤဃီမ့ၢ်ဂ့ၤ, မ့ၢ်သးတုၤလၢအကဲသးဝးဘျီန့ၣ် သးကပီၢ်ဖျိလၢသးစိၤလီၤ. တဘၣ်ဆိကမိၣ်လၢသးကမၤဖးကူ သးကမၤဟးဂီၤ သးကဟးအဲၣ်ဘံၣ် သးကဟးအဲၣ်ဘၢန့ၣ် တမ့ၢ်ဘၣ်, ပၢ်ဝဲတဲဝဲ. မ့ၢ်ကန့ၣ်ခီန့ၣ် ကန့ၣ်ဧါ, ဖိမုၣ်ဒီး နတၢ်တဲဒီးနနီၢ်ကစၢ်န့ၣ် နကဘၣ်ကတီဒီးနီၢ်ကစၢ်ဧါ, နကလုၢ်ထးခိၣ်န့ၣ်. အါ, ပၢ်ဝဲတဲဝဲ သးဝဲဒီးသးတီဒီးသးကလုၢ်ထးခိၣ်ဒီးသးကနီၢ်ကစၢ်လီၤ တဲဝဲဒၣ်. နီၢ်တဂၤဒီးကၠီတဂၤလီၤ, တမ့ၢ်နီၢ်တဂၤဒီးကၠီခံဂၤဒီးတမ့ၢ်ဘၣ် တဲဝဲဒၣ်. တၢ်တဂ့ၤဘၣ်န့ၣ် သးမိၢ်သးပၢ်သိၣ်သးလၢညါန့ၣ် သးနီၣ်ဘၣ်ဒံး, ဘၣ်ဃးလၢသးကမၤဟးဂူာ်ဟးဂီၤလၢ သးမိၢ်ပၢ်တၢ်တဲ တၢ်ကလုၢ်တၢ်တဲန့ၣ် တညီဘၣ် တဲသးတမၤဘၣ်. သးသ့ၣ်ညါလီၤသးသးလၢ သးကဲဝဲဒၣ်ပှၤဟီၣ်ခိၣ်ဖိန့ၣ် သးကတီဒီးသးတၢ်အိၣ်မူဒီးသးနီၢ်ကစၢ်လီၤ ပၢ်ဝဲတဲဝဲ. နမ့ၢ်တီဒီးနနီၢ်ကစၢ်ဒီးနတၢ်အိၣ်မူခီန့ၣ် ဖိမုၣ်, ခါဒုးတယံာ်ဘၣ်, ပှဲၤနံၤပှဲၤသီဒီးပၢ်တတဲဘၣ်နၤဘၣ်. ပၢ်ကမၢဝဲဒၣ်နပျဲၢ်လဲၤဆီကွၢ်, ဖဲမုၢ်တနံၤလၢအကလဲၤဆီကွၢ်နၤဒီး ပၢ်တတဲဘၣ်နၤဘၣ်. ပှဲၤနံၤပှဲၤသီဒီးပၢ်တတဲဘၣ်. အခါအံၤဒုး ပၢ်လဲၤကွၢ်ဒီး ပၢ်မ့ၢ်ထံၣ်ဘၣ်ဖုးလၢ ပှၤကညီလၢအဂုၤအဂၤဒီး sorry နီၤ, မ့တမ့ၢ်လၢ ဒ့ၣ်သူၣ်ဘီၣ်တဘ့ၣ်ဘၣ်ဒီး ဘၣ်ဒီး နၤဒီးနတၢ်အိၣ်မူဒီးပၢ်ဒီး ပၢ်ကထိးလီၤစၢၤဝဲနတၢ်အိၣ်မူလီၤ. တလိၣ်ဘၣ်, ပၢ်ဝဲတဲဝဲ နမ့ၢ်အဲၣ်ဒိးထိးလီၤစၢၤအီၤန့ၣ် သးမ့ၢ်တယိ သးမ့ၢ်တတီဒီးနၤဘၣ်ခီန့ၣ် ပၢ်နအဲၣ်ဒိးထိးလီၤစၢၤလၢ ထိးလီၤစၢၤသ့လီၤ, တဘၣ်တၢ်နီတမံၤဘၣ်. ဖိမုၣ်, ဒ်သိးနတဲအတၢ်ဒီး အိၣ်ခိးကွၢ်ကွၢ်တထံၣ်, မ့ၢ်တအိၣ်ဒ်သိးနကလုၢ်တၢ်တဲအသိးဘၣ်ဒီး မ့ၢ်နၤဒီးနသ့ၣ်ညါဘၣ်နပၢ်စုခံတၢ်ခီလီၤ. အါ, ပၢ်ဧၢ ပၢ်တဘၣ်တၢ်နီတမံၤဘၣ်, ယတၢ်ဆိကမိၣ်ဒီးယနီၢ်ကစၢ်ဒီးယထးခိၣ်ဒီး ယနီၢ်ကစၢ်န့ၣ် အလဲၤပျၢ်လီၤသးခံလီၤ တဲဝဲ. တဘျီန့ၣ်သး အပၢ်တဲအီၤကန့ၣ်ဝံၤဘျီဒီး အပၢ်တဲအီၤ နက့ၤန့ၢ်လံ နက့ၤတဲအီၤယနဖိနဝၤတၢ်. ဘျီန့ၣ်ဝဲဟးက့ၤဝဲဒၣ်န့ၣ်နီၤ. တုၤမ့ၢ်လၢအဝဲဟးက့ၤဘျီဒီး ဝဲအိၣ်ဝဲဒၣ်ဒီးအဝၤဒီးအဖံန့ၣ်နီၤ. ဝဲအိၣ်အိၣ်န့ၣ်ပှၤ ဘျီညါခဲန့ၣ်အဝၤန့ၣ် ထိၣ်လီၣ်ဖျါသးလၢပှၤကညီနီၤ. ပှၤအဝၤန့ၣ်တဲဒၣ် ဒိၣ်ပိာ်ခွါတၢ်ဒုးဂ့ၤမးနီၤ. ဒိၣ်ပိာ်ခွါတၢ်ဒုးဂ့ၤမး ခိၣ်သူခိၣ်လၢ်မဲာ်တူမဲာ်မှဲ စုဒုၣ်ခီၣ်ဒုၣ်ဒုး ပှၤဒိၣ်ပိာ်ခွါဒုးတီၤတီၤထါထါလီၤနီၤ. လၢညါခဲန့ၣ် အမါတဲအီၤတမ့ၢ်ဘၣ်, ပှၤဖိပှၢ်ပှၤ နမ့ၢ်ထိၣ်လီၣ်ဖျါထီၣ်နသးကါဒုးဒီး ဘၣ်ပသူၣ်ပသးဒီးမုာ်ဝဲဒၣ်. ပမံဝဲဒၣ်ဒီမါဝၤခံဂၤဒီး ပမံမုာ်ဝဲတခီဘျီဒီး ဘၣ်လၢ December လါဒီး တၢ်ချံၣ်က့ၤ တမံဖီဃုဖီလၢသးဒီး ကိးညါထီၣ်ဝဲယၣ်ကဖူၣ်တစဲးဖိတဲဝဲဒၣ်. နမၤလၢ နမ့ၢ်က့ၤနုာ်လၢနဘ့ၣ်ကိဘျီဒီး သးတယာ်တၢ်ခိၣ်တၢ်ခံတဘၣ်ဒီးဒ့ၣ်ဒီးအိၣ်ဝဲဒ့ၣ်န့ၣ် ပှၤကညီဒီးမံဝဲပှၤကညီန့ၣ် အါ, တဘၣ်တၢ်နီတမံၤဘၣ် ပှၤမုၣ်ပှၢ်တဲဝဲဒၣ်န့ၣ်, လိၣ်လိၣ်လၢသးကလိၣ်ထီၣ်သးသးန့ၣ် သးကပာ်ဖျါထီၣ်သးသးလၢနမဲာ်ညါန့ၣ်, သးစးကွၢ်နၤဝံၤမးလီၤ ပှၤမုၣ်ပှၢ်ဧၢ, သးမ့ၢ်တစးကွၢ်နၤဘၣ်န့ၣ် ခဲကီၢ်န့ၣ် နသးန့ၣ်မး ကအိၣ်ယၤတအိၣ်ယၤဘၣ်န့ၣ် ယတသ့ၣ်ညါဘၣ် တဲဝဲဒၣ်. အမါတဲအီၤ ပှၤဖုပှၢ်တဲကန့ၣ်ဘၣ်လဲၣ်, ပဝဲဒၣ်ဒီးမ့ၢ်နီၢ်တဂၤဒီးကၠီတဂၤလီၤ, တမ့ၢ်နီၢ်တဂၤဒီးကၠီခံဂၤသၢဂၤဒုးတမ့ၢ်ဘၣ်. မ့ၢ်ဒီးမ့ၢ် တဲပှၤဖုပှၢ်လီၢ်ခၢနၤဒုးနသးယိာ်သးသီလၢယၤလီၤ. ယကဲနၤက့ၤလၢဒ့ၣ်သူၣ်ဘီဒုးနၤဒုးနသးတဟးဂီၤဘၣ်. ယသးတဟးဂီၤဘၣ်န့ၣ် မ့ၢ်လံ တဲဝဲဒၣ်ပှၤဖုပှၢ်ဧၢ, နာ်က့ဒုးအိၣ်ဒံးတထံၣ်ဒံး, အခါန့ၣ်ယပာ်မၢလီၤဝဲဒၣ်ဘၣ်ဃးဒီးလၢ နၤအံၤဘၣ်မးနမ့ၢ်လိၣ်လိာ်သးလၢပှၤကညီယၤ နမ့ၢ်ဟဲကဲထီၣ်သးလၢပှၤကညီယၤဒုး, ယပၢ်မ့ၢ်ဟဲထံၣ်ဘၣ်ဖုးယၤဒုး, ဘၣ်ဒီးယပၢ်ဒုးတပာ်မူယၤဘၣ်. တလိၣ်ဘၣ် ပှၤမုၣ်ပှၢ်ဧၢ တဲဝဲဒၣ်, နပၢ်မ့ၢ်တပာ်မူနၤဘၣ်နာ်က့န့ၣ်, ယနီၢ်ကစၢ်အိၣ်ဒံး ယကစၢ်ကဂုာ်တဲယၤ တဲဝဲဒၣ်. တဘျီန့ၣ်သး အမါတဲအီၤ နမ့ၢ်ဂုာ်တဲဒုး ဘၣ်ဘၣ်ယကပိာ်ဘၣ်ဒီးနၤဒံး, နမ့ၢ်တတဲန့ၢ်ယဂီၢ်ဒီး ယတပိာ်ဘၣ်လၢနၤလၢၤဘၣ်, မ့မ့ၢ်ဒ်သိးလၢ ယပၢ်ကလုၢ်လီၤအသိးန့ၣ်ဒုး, ပှၤမုၣ်ပှၢ်မၤန့ၢ်ကျိးဝဲလဲၣ် တဲဒၣ်တၢ်ဒီး, ပကဲထီၣ်ပဒီမိၢ်ဝၤလီၤဒီး ပအဲၣ်ဒိးလီၤဖးလိာ်သးဒီး လီၤဖးတသ့ဘၣ် တဲဝဲဒၣ်. တဲဝဲဒ်သိးအမါန့ၣ်တဲအီၤ, တမ့ၢ်ဘၣ် ပှၤဖုပှၢ်ဧၢ, မ့မ့ၢ်ဒ်သိးလၢ ပစံးဒီးပှၤအဒိခါအံၤန့ၣ် တဲဝဲဒၣ်, ယပၢ်မ့ၢ်ဟဲထံၣ်ဖုးနၤဒုး, ဘၣ်ဒီးယၤဒုး ယပၢ်ကဟဲဖီၣ်ယၤဒၣ်ရဲၣ်လီၤ. တၢ်န့ၣ်ဒုး နပၢ်မ့ၢ်ဟဲထံၣ်ဖုးယၤဒုး, ယက့ၤနုာ်လၢယဘ့ၣ်ကိမ့ၢ်တချုးဘၣ်ဒီး ယကဘၣ်ခါတဲပှၢ်တဃဲလီၤ မ့ၢ်ကန့ၣ် တလိၣ်ဘၣ်ဃးလၢနပၢ်ဒုး ကဲဝဲဒၣ်ယပၢ်ကလီၤ တဲဝဲဒၣ်. နပၢ်ဒီးယပၢ်န့ၣ် ဒ်သိးသိးလီၤ တဘၣ်တၢ်နီတမံၤဘၣ်, တၢ်လၢဒီဖိပၢ်ဒုး ပတဲလိာ်သးတၢ်ဒုး ဘၣ်ကနၣ်ဝဲဒီး, ဒီးကြၢးဘၣ်လၢနၤက့မး အမါတဲအီၤ. ဘျီန့ၣ်တၢ် မုၢ်ဟါလီၤန့ၣ်တဲဝဲတၢ်ဒီမိၢ်ဝၤခံဂၤန့ၣ် တဲ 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 တဲတုၤလၢမုၢ်ဟါမုၢ်ခ့မုၢ်ဝါန့ၣ်, တုၤလၢမုၢ်ဟါမုၢ်ခ့မုၢ်ဝါလီၤဒုး ပမ့ၢ်ဘၣ်တဲဒီးလၢအပၢ်န့ၣ်နီၤ, ဖါတံၢ်စီၤပၤန့ၣ် ဝဲပျၢ်လီၤဒၣ်အပျဲၢ်န့ၣ်, ကဲ ပျဲၢ်ဖိပျဲၢ်လံၤ လဲၤဆီကွၢ်ဝဲတၢ်ဖိမုၣ်တဂၤန့ၣ်တ့ၢ် တဲဝဲဒၣ်. အခါန့ၣ် သးနၢ်ဟူအပရၢပစၢၢ်လၢ အန့ၢ်အဝၤတဂၤ, အန့ၢ်အဝၤတဂၤန့ၣ် တဲဝဲကဒၣ်ဃီဒုးအကစၢ်ဝၤလီၤ. သနာ်က့ဒုး သးတက့ၤနၢ်ဘၣ် တဲဝဲဒၣ်, နလဲၤကွၢ်ကွၢ်တထံၣ် ဘျီန့ၣ် ဘၣ်ဃးဒီးလၢအမံၤပှၢ်တဲလီၤဒ်န့ၣ်နီၤ, ဖါတံၢ်စီၤပၤတဲလီၤကန့ၣ်ထံဃီန့ၣ် ဘၣ်ဃးဒီးလၢဒ့သူၣ်ဘီတဘ့ၣ်န့ၣ်နီၤ, အဝဲသ့ၣ်ညါနၢ်ဟူထံဃီနီၤ. တုၤမ့ၢ်လၢအဝဲသ့ၣ်ညါနၢ်ဟူလီၤဒီး ဝဲက့ၤအိၣ်ဝဲဒၣ်လၢအဘ့ၣ်ကိပူၤန့ၣ်နီၤ. ပှၤစီၤပၤပျဲၢ်န့ၣ် ဟဲဆီကွၢ်ဝဲဒၣ်န့ၣ် တနံၤဘၣ်တနံၤ, တနံၤဘၣ်တနံၤန့ၣ်, လၢအနွံနၤ တဲဝဲဒၣ် လၢအနွံဘျီန့ၣ် ဝဲတထံၣ်ပှၤပိာ်ခွါနီတဂၤဘၣ်နီၤ. ဝဲတထံၣ်ပှၤပိာ်ခွါနီတဂၤဘၣ်လီၤဒီး ဘၣ်ဃးဒီးလၢစီၤပၤပျဲၢ်န့ၣ်က့ၤဝဲဒၣ်န့ၣ်နီၤ. ပှၤဝဲက့ၤတဲမး တမ့ၢ်ဘၣ် ဖါတံၢ်စီၤပၤနၤ, ဘၣ်ဃးလၢနဖိမုၣ်အဒၢးအလီၢ်န့ၣ် အိၣ်ဝဲဒီးဖံ, အိၣ်ဝဲဒီးဖံန့ၣ်ခံဂၤလဲၣ်. တၢ်တထံၣ်ပှၤပိာ်တၢ် တၢ်တထံၣ်ပှၤပိာ်ခွါတနီတဂၤဘၣ်, သးလဲၤမံဒၣ်လၢအနွံညါ, သနာ်က့ဒီး သးမံလၢအနွံန့ၣ် သးမံလၢဟံၣ်ပူၤဘၣ် တဲဝဲ. တၢ်တလိၣ်ထီၣ် တၢ်တလိၣ်ဖျါထီၣ်သးသးဘၣ် သးအိၣ်ခိးကွၢ်လၢတၢ်ဃၢၤန့ၣ်လီၤ. မ့ၢ်န့ၣ်ဒုး သးဖိမုၣ်ဒီး ဘၣ်ဒီးတၢ်ကယိာ်ကဲတဲဝဲ. ပှၢ်ဘျီညါခဲန့ၣ် ဒ်သိးလၢအဝဲၢ်တကျါန့ၣ်နီၤ န့ၢ်ဝဲဝၤန့ၣ် ကျီကျါ ကျီကျါ ကျီကျါလၢာ်နီၤ. တုၤမ့ၢ်လၢန့ၢ်အဝၤလၢာ်ကိးဂၤဒဲးလီၤဒီး ပှၢ်တၢ်ဒီး ယမၢ်နွံဂၤအံၤဒီး ပှၢ်မ့ၢ်ဘၣ်ဃးလၢယဖိမုၣ်သဒါဂီၤဒီး လၢလဲၤပူၤကွံာ်အနီၢ်တဲဝဲလၢ ယမၤန့ၢ်အအိၣ်ဖျဲၣ်မုၢ်နံၤတနံၤန့ၣ် အဝဲထံၣ်ဝဲဒၣ်ပျဲလီၤခံဒီး ပှၤပိာ်ခွါတဂၤတဲဝဲလၢအကစၢ်ဝါလီၤဒီးသးတနါဘၣ်. ပှၢ်ခါဒုး သးကမၢဝဲဒၣ် လဲၤမၤအီၣ်တၢ်တမံၤ တဘျီန့ၣ်သး အဝဲကိးထီၣ်ဝဲဒၣ်အပျဲၢ်ဖိပျဲၢ်လံၤန့ၣ် တဲကဲဝဲတဲဝဲပၢ် ပျဲၢ်ဖိပျဲၢ်လံၤ, ခဲအံၤယမၢ်န့ၣ် မၢလဲၤဃုအီၣ်တၢ်ဒံး တဲဝဲဒၣ်. သးမိၢ်သးမၤလၢတၤဟိန့ၣ်လၢအမူဒံးန့ၣ် ဟဲက့ၤကၠီန့ၢ်သးလၢအမူဒံးန့ၣ်နီၤ. မ့မ့ၢ်လၢလဲၤဖှူန့ၢ်သး ကၠီန့ၢ်သးလၢအမူဒံးဒီး အဝဲန့ၣ်ဒုးသးမၤ တဲဝဲဒၣ်. မ့တမ့ၢ်လၢဟဲက့ၤကၠီန့ၢ်သးလၢအဖံးအညၣ်ဘၣ်ဒီး ဒ်သိးဒီးသးတထံၣ်ဘၣ်လၢသးမဲာ်ဘၣ်ဒီး သးတဆိကမိၣ်လၢတၤဟိညၣ်ဘၣ် တဲဝဲဒၣ်. မ့မ့ၢ်သးထံၣ်ဘၣ်လၢအမူဒံးဒီး ကမ့ၢ်ဒၣ်လၢ အဝဲန့ၣ်ဒုး တၢ်ဟိညၣ်လီၤ တဲဝဲ, မ့မ့ၢ်လၢသးမၢလၢအလဲၤဃုန့ၢ်သးလၢ ဟဲက့ၤကၠီၣ်မူဒံးတဂၤန့ၣ် သးမၢလီၤတံၢ်ဝဲန့ၣ်တဲဝဲ. တဘျီညါခဲန့ၣ် ပမ့ၢ်ဘၣ်တဲအီၤလၢဖုၣ်န့ၣ်နီၤ ကိးထီၣ်ဝဲဒၣ်အမါန့ၣ် ဃုဂၤန့ၣ် တၢ်ဃုဂၤန့ၣ်တၢ် ကိးထီၣ်ဝဲဒၣ်တနံၤနီၤ, ကိးထီၣ်တနံၤတၢ် လဲၤဃုဒီးတၢ်ဟူးတၢ်ဟိဒီး နကဖီၣ်မူဒံးတကညီဝဲလဲၣ်နီၤ. ဘျီန့ၣ် အဝဲခးသံဝဲဒၣ်န့ၣ် မၤဝဲဒၣ်တၢ်ဟိ နကဖီၣ်မူဒံးတချုး အလူၤအလူၤတချုး, ခးသံလီၤဟဲက့ၤကၠီန့ၢ်ဝဲဒၣ်အမံၤပှၢ်လၢအညၣ်န့ၣ်နီၤ. ပှၤမံၤပှၢ်ဒီး သ့ၣ်ညါလၢအတၢ်ဟိညၣ်ဒီး သ့ၣ်ညါလၢတၢ်ဟိညၣ်တနၤမ့ၢ်က့ၤဒီး တပာ်သ့ၣ်ညါသးဘၣ်ဒံးဧါ. ဘျီညါခဲန့ၣ်တၢ် အဝဲမၤဝဲဒၣ်တဂၤဘၣ်တဂၤ, တဂၤဘၣ်တဂၤထီၣ်ဖျဲးလၢဃုနံၤတနံၤလံနီၤ. ပှၤတဂၤဂၤဒီးဟဲက့ၤကၠီလၢအညၣ်, တဂၤဂၤဒီးဟဲက့ၤကၠီလၢအညၣ်လီၤတဲဝဲ. တဂၤဂၤဒီးဟဲက့ၤကၠီလၢအညၣ်လီၤဒီး ပှၤဝဲမိၣ်သးထံၣ်ဝဲဒၣ်လၢ ဘၣ်ဃးဒီးလၢတၢ်ဟိညၣ်န့ၣ် ထံၣ်ဝဲတၢ်ထံၣ်လၢအမိၢ်ပှၢ်န့ၣ်လံ. တဘျီန့ၣ် ပှၤဝဲမၤဝဲဒၣ်အမါန့ၣ်ဃုဂၤန့ၣ် ဝဲအီၣ်ဘၣ်ဝဲလၢအညၣ်န့ၣ် ကိးဂၤဒဲးနီၤ. ပှၤတၢ်ဃးဒီးတၢ်ဟိဒီး တၢ်တထံၣ်ဘၣ်အဒီဒုနီတဒုဘၣ်. အါ အိၣ်တီန့ၣ် တၢ်မၤသဒါဒံး တၢ်ကမၢပၠးတထံၣ်, မၤန့ၢ်ဧါတန့ၢ်ဧါဒီး တၢ်တသ့ၣ်ညါဘၣ်နီၤ. ဝဲဆိကမိၣ်ဝဲဒၣ် တၢ်မၤန့ၢ်သူၣ်ဘီဒီး မ့မ့ၢ်ပှၤကညီလၢ ပှၤကညီအကဲဝဲဒၣ်, ပှၤကဲလၢပှၤကညီပှၤသူပှၤပိာ်ဒီး ဃုန့ၢ်သးတၢ်ဟိဒီးအမူဒံးန့ၣ်ကဘၣ်န့ၢ်, မ့တမ့ၢ်လၢ ပှၤကဲလၢပှၤကညီသူပှၤကညီပိာ်ဘၣ်ဒီး န့ၢ်သူၣ်အသူပိာ်မ့မ့ၢ်ဘၣ်ဒီး ဖီၣ်တၢ်ဟိမူဒံးဒီးတန့ၢ်ဘၣ်. အဝဲဆိကမိၣ်လီၤဝဲဒၣ်အသးန့ၣ်နီၤ. တုၤမ့ၢ်လၢဝဲ ဘျီညါခဲန့ၣ်တၢ် ဘၣ်ဃးလၢအမါဃုဂၤန့ၣ်ဒုးဝံၤလံနီၤ စးပၠးဝဲဒၣ်န့ၣ်, ကဲ ဝဲကိးထီၣ်တမ့ၢ်ဘၣ် ပျဲ, ပျဲမိၢ်ကံမါယၤ ခါနဟးကထီၣ်လၢယိၤတကၠိ တဲဝဲ. ဘၣ်ဃးလၢစီၤပၤဒီး မၢလီၤထီၣ်ပျဲဒီး ပျဲဒီးအိၣ်တိၢ်နီၤထံၣ်ဝဲလဲၣ်နီၤ. ဘျီန့ၣ် ပျဲန့ၣ်က့ၤထီၣ်ဝဲဒၣ်န့ၣ်နီၤ. တမ့ၢ်ဘၣ်ကစၢ်စီၤပၤ တဲနကိးထီၣ်ယၤကိၢ်ကိၢ်ဂီၤဂီၤဒီး အဘၣ်ယမနုၤလဲၣ်နီၤ. ကိးထီၣ်နၤကိၢ်ကိၢ်ဂီၤဂီၤဒီး အဘၣ်ဒီးဘၣ်တၢ်နီတမံၤဘၣ် တဲဝဲဒၣ်, တဲမ့ၢ်တၢ်တၢ်လိၣ်တၢ်မုၢ်ဒီးအိၣ်တကၠိ တဲဝဲ. ဖါတံၢ်စီၤပၤန့ၣ်နီၤ ဖါတံၢ်စီၤပၤန့ၣ် အဲၣ်ဒိးစးပၠးဝဲဒၣ်အမါ ဒ့ၣ်သူၣ်ဘီန့ၣ်နီၤ အဲၣ်ဒိးစးပၠးဝဲဒၣ်နီၤ. ယမါန့ၣ် မ့မ့ၢ်ပှၤကညီဧါ, မ့မ့ၢ်ဒ့ၣ်သူၣ်ဆံးဆံးဧါ, တမ့ၢ်ဒ့ၣ်သူၣ်ဆံးဆံးဧါနီၤ, အဝဲအဲၣ်ဒိးစးပၠးဝဲဒၣ်န့ၣ်နီၤ. မ့မ့ၢ်ဒ်သိးဒီး အမါလၢပှၤကညီသတးဒီး အီၣ်ဘၣ်တၢ်ဟိညၣ်ဒီးဝံၤလၢကိးဂၤဒဲးလံနီၤ. အဝဲအဲၣ်ဒိးသ့ၣ်ညါက့ၤလၢ အမါသဒါတဂၤလီၤနီၤ. ပှၤဘျီန့ၣ် မၢလီၤဝဲဒၣ် ပျဲအဘီၣ်လဲၤပိာ်ကၠိန့ၢ်ဝဲဒၣ်အဖိမုၣ်နီၢ်သဒါန့ၣ်နီၤ. အပျဲအဘီၣ်ဟီဒုးလဲၤဝဲဒၣ်န့ၣ်နီၤ. အပျဲအဘီၣ်လဲၤဟီဒုး တဲဝဲဒၣ်မ့ၢ်ဘၣ် စီၤပၤဖိမုၣ်နီၢ်သဒါဧၢ, တဲဒၣ်ခါဒီး နပၢ်ဒုးမၢလီၤနၤဆဲးဆဲးကံလီၤ, တဲဒၣ်မၢတၢ်လိၣ်တၢ်မုၢ်အိၣ်ဒီးနၤဒုးမနုၤလဲၣ် သ့ၣ်ညါဝဲဘၣ်. မ့ၢ်ဘၣ်ဃးဒီး မ့ၢ်လၢဘၣ်ဃးဒီးတဲဝဲခီဒုး တၢ်ကိၢ်တၢ်ဂီၤလၢအဂီၢ်ဒီးဘၣ်ဒီးကဖးဒိၣ်ညါ, တဲဝဲနဘၣ်က့ၤခါခါအံၤလီၤ. ပဟဲနာ်က့ဒီး ပဟဲလၢတၢ်ကိၢ်တၢ်ဂီၤခိၣ်လီၤ တဲဝဲဒၣ်. အၢဒီး ယပၢ်ဒုးမၢတၢ်ကိၢ်တၢ်ဂီၤအိၣ်ယမနုၤလဲၣ်, နတဘျီညါခဲဒီး တၢ်မၢလီၤယၤဒုး တၢ်မၢလီၤယၤဒုး ခံဘျီတဘျီလံ, မ့ၢ်လၢသၢဘျီတဘျီဒုး မၢမၤသးဒ်လဲၣ်, ခံဘျီတဘျီဒုးကက့ၤလီၤ. ဘျီညါခဲန့ၣ်တၢ် အဝဲက့ၤနုာ်လၢဒၢးပူၤန့ၣ်နီၤ, အဝဲက့ၤနုာ်လၢဒၢးလီၤဒုး အဝဲတဲဝဲဒၣ်အဝၤဒ့ၣ်သူၣ်ဘီန့ၣ်နီၤ, ကဲ ပှၤဖုပှၢ်ဧၢ, ခါယပၢ်ဒုးမၢလီၤယၤဆဲးဆဲးကံလီၤ, မၢတၢ်ရ့ဒိၣ်လၢမနုၤလဲၣ် သ့ၣ်ညါဘၣ်တဲဝဲဒၣ်, ယကက့ၤဟးကွၢ်လၢအိၣ်တထံၣ်, ဘျီန့ၣ်ဒီး အဝၤဒ့ၣ်သူၣ်ဘီတဲအီၤဒီး နမ့ၢ်အဲၣ်ဒိးက့ၤဒီးက့ၤ, ယပှၤမုၣ်ပှၢ်တဘၣ်တၢ်နီတမံၤဘၣ်, တၢ်လၢနက့ၤဟးအိၣ်တကိးမိၢ် ဟးအိၣ်တကိးပၢ်ဒုး အဂ့ၤဒၣ်ဃီလီၤ. ယက့ၤဟးအိၣ်တကိးဒုး ယိယိဒုးမ့ၢ်ဘၣ် တဲဝဲဒၣ်, အခါဒုးမၢလီၤယၤဒုး ဂ့ၤဂီၢ်အူလီၤ, မၢတၢ်လိၣ်အိၣ်မနုၤလဲၣ် သ့ၣ်ညါဘၣ်. အၢဒီး မ့ၢ်ဘၣ်ဃးဒီးလၢနပျဲၢ်ဒုးဟဲပိာ်ကၠိနၤလံဒုး အတၢ်ဂ့ၢ်လၢအဒိၣ်အထီဒုးကဘၣ်အိၣ်တမံၤမံၤအသး, ပှၤမုၣ်ပှၢ် ဘၣ်အိၣ်တမံၤ, တမ့ၢ်တအိၣ်ဘၣ်ဒုးဘၣ်ဒီး တမၢလီၤယၤဘၣ်, လၢခံလၢညါဒုး တမၢလီၤကြီယၤကါအံၤဘၣ်. အၢဒီး အဝၤဒ့ၣ်သူၣ်ဘီန့ၣ် တက့ၤကၢ်ဃီ, ဘျီညါခဲန့ၣ် အဝဲဘါလီၤဝဲဒၣ်အဝၤဒ်သုးဘီဝံၤဘျီဒီး အဝဲက့ၤဝဲဒၣ်န့ၣ်နီၤ. တၢ်လၢပှၤကညီလၢညါခါန့ၣ်နီၤ ပမ့ၢ်ဘၣ်တဲစီၤပၤမ့ၢ်ဂ့ၤ တစီၤပၤဘၣ်မ့ၢ်ဂ့ၤနီၤ လိၤလိၤလၢအဝဲကဟးလီၤန့ၣ် အဝဲဘါလီၤဝဲဒၣ်အဝၤနီၤ. လိၤလိၤလၢအဝဲဒၣ်ကမံဝဲဒၣ်ဒီးအဝၤန့ၣ် အဝဲဘါလီၤဝဲဒၣ်အဝၤနီၤ. အဝၤန့ၣ်မ့ၢ်တအိၣ်ဘၣ်နာ်က့န့ၣ် အဝဲဒ်သိးအဝဲဒါလီၤန့ၢ်ဝဲဒၣ်အချီၣ် ဒါလီၤန့ၢ်ဝဲအဃါနီၤ. အခိၣ်တခီန့ၣ် လိၤလိၤကမံန့ၣ် ဘါလီၤအဝၤဝံၤမးနီၤ. မ့မ့ၢ်လၢဖိသၣ်ခါအံၤတမကၠီဒုးဘၣ်ဒီး ယထံၣ်ဘၣ်ဒုးလၢဃုာ်ဒီးယၤဒီးပှၤလီၤနီၤ. ပှၤကမံနာ်က့အိၣ်လၢပှၤကထူတံၢ်ဂီၤနီၤ. မ့မ့ၢ်လၢပှၤကထူတံၢ်ဂီၤ ပှၤကဘါလီၤန့ၣ် တလိၣ်ဆိကမိၣ်ဘၣ်နီၤ. အိၣ်လၢပှၤကထူတံၢ်လၢလဲၣ်လီၤနီၤ. ဘၣ်ဃးဒီးလၢပှၤပိာ်မုၣ်လၢညါတမတီၢ်န့ၣ် တဲဝဲဒၣ်တၢ်သ့ၣ်ညါအိၣ်နီၤ, တၢ်သ့ၣ်ညါအိၣ် တၢ်သ့ၣ်ညါဂ့ၤနီၤ. လိၤလိၤကမံန့ၣ် ဘါလီၤအဝၤ, လိၤလိၤကလဲၤန့ၣ် ဘါလီၤအဝၤ, လိၤလိၤလၢကမၤတၢ်တမံၤဂ့ၤတမံၤဂ့ၤမး အဝဲကိးဝဲကးဝဲဒၣ်ဝၤနီၤ. ဘျီညါခဲန့ၣ် အဝၤန့ၣ် အုၣ်လီၤဝဲဒၣ်ဘျီဒီး ဝဲက့ၤဝဲဒၣ်န့ၣ် ဘါလီၤဝၤဝံၤလီၤဒီးနီၤ. ဘါလီၤအဝၤဝံၤလီၤဒီး ဝဲက့ၤတုၤလၢပှၤလီၤဒီး တဲဝဲတမ့ၢ်ဘၣ် ပၢ်ကစၢ်စီၤပၤ နမၢလီၤမၢ်ယၤလၢကိၢ်ကိၢ်ဂီၤဂီၤဒီး မ့ၢ်မတၤဒုးကိၣ်လိၣ် မတၤဒုးမွဲအိၣ်လဲၣ်. ဖိမုၣ်သဒါဧၢ တဲဝဲဒၣ်, ဘၣ်ဃးဒီးလၢနပၢ်စီၤပၤဒီး တၢ်လိၣ်မ့ၢ်တအိၣ်ဘၣ်န့ၣ် လိၣ်ဝဲတမၢလီၤနၤဘၣ်. တၢ်လိၣ်အိၣ်မးလီၤ, နပၢ်စီၤပၤမၢလီၤနၤ, တဲဝဲဒၣ် နဘၣ်သ့ၣ်ညါနပၢ်စီၤပၤမ့ၢ်မၢလီၤနၤလီၤဒီး တၢ်လိၣ်တၢ်မွဲလၢအဂီၢ်န့ၣ် ကဘၣ်ဖးဒိၣ်ညါ. အိၣ်ဒီးပၢ်, နတၢ်လိၣ်တၢ်မွဲမ့ၢ်အိၣ်ဒီးတဲပၠးမး, တဲဝဲဒၣ်. ဘျီညါခဲန့ၣ်တၢ် အပၢ်န့ၣ် ကွၢ်တၢ်လၢလၢ်လၢ်န့ၣ်နီၤ, ကွၢ်တၢ်လၢလၢ်လၢ်န့ၣ် လၢအသးဒွဲဃီန့ၣ် နံၤကခိသူၣ်ထီၣ်ကရဲၤကရဲၤနီၤ, ယကစၢ်ဝဲ ဖိသဒါအဝၤတထံၣ်နီၤ, ဝဲအဲၣ်ဒိးစၢ်ယွၤဝဲလၢ သးဒွဲဃီဒီးဝဲနံၤခိသူၣ်အီၤလၢ သးက့ၢ်ပူၤန့ၣ်နီၤ, ကွၢ်တၢ်လၢလၢ်လၢ်န့ၣ် ဒ်သိးအဝဲနံၤဖျါဖျါလၢအဖိမုၣ်မဲာ်ညါဝဲတဘူၣ်ဘၣ်နီၤ, အဝဲ ဒ်သိးဒီးအသးဝဲလၢအဖိမုၣ်ကသ့ၣ်ညါမး, မ့မ့ၢ်လၢအမဲာ်သၣ်နါဒ့ဒီးပာ်သးကၠီနီၢ်လီၤလၢအသးက့ၢ်ပူၤဃီဒီးနံၤကမှံနီၤ. တဘျီန့ၣ် တပျၢ်ဖိလီၤန့ၣ်တၢ် တဲတမ့ၢ်ဘၣ် ဖိမုၣ်သဒါဧၢ, ဘၣ်ဃးလီၤလၢနဝဲတကျါအံၤန့ၣ် တဲဒၣ်န့ၢ်ဝဲဒၣ်အဝၤန့ၣ် ကိးဂၤဒဲးဃုဂၤအံၤန့ၣ် သးကအီၣ်ဘၣ်သးတၢ်ဟိညါ, တၢ်ဟိညါန့ၣ် သးတအီၣ်ဘၣ်ဘၣ်, တဲဝဲဒၣ်. နီၢ်နီၢ်ဒုးသးအီၣ်ဘၣ်လံမး, တဲဝဲဒၣ်. နီၢ်နီၢ်န့ၣ် သးမိၣ်သးအီၣ်လၢ သးကစၢ်မၤသံအီၣ်လၢသးစုန့ၣ် သးဘၣ်ဃးလၢနနီၢ်အဝၤတကျါန့ၣ် လဲၤဃုအီၣ်တၢ်ဟိန့ၣ် ဟးက့ၤကၠီၤန့ၢ်သးလၢအညၣ်လဲၤလဲၤ, သးတမၤသံဘၣ်လၢသးစုနီတဒုဘၣ် တဲဝဲ. အအံၤန့ၣ် အိၣ်ထီၣ်က့ၤနဝၤတဂၤလီၤ. အိၣ်ထီၣ်က့ၤနဝၤတဂၤလီၤအံၤန့ၣ် မၢလဲၤဃုန့ၢ်သးတၢ်ဟိတဒု, တၢ်ဟိတဒုန့ၣ် ဟးက့ၤမူန့ၢ်သးမူဒံးလီၤ. သးအဲၣ်ဒိးမၤသံလၢသးကစၢ်စုလီၤ. ဒ်သိးဒီးသးသ့ၣ်ညါမး တၢ်ဟိစံးစံး သးသ့ၣ်ညါ သးကမၤသံဒီးသးကစၢ်ကအီၣ် တဲဝဲဒၣ်. သးမ့ၢ်တအီၣ်ဘၣ်တၢ်မၤသဒါအစုလီၢ်လၢ တၢ်ဟိလၢအမူဒံး သးကစၢ်မၤသံအီၣ်လၢသးစုဒီး သးမ့ၢ်တအီၣ်ဘၣ်ဘၣ်ဒီး သးသူၣ်တမံသးသးတမုာ်ဘၣ် တဲဝဲ. တဘျီညါခဲန့ၣ် ဖိမုၣ်သဒါန့ၣ် တဲအီၤတမ့ၢ်ဘၣ်, ယပၢ်ဧၢ, ယဝဲဒၣ်ယဝၤဒီးကဲလၢ ဒ့ၣ်သုးတဘ့ၣ်လီၤဒီး ကလဲၤဖီၣ်မူဒံးဒီးတၢ်ဟိဒ်လဲၣ် ယပၢ်ဧၢ. အါ, ဖိမုၣ်သဒါ တလိၣ်ဆိကမိၣ်တဘၣ်ပာ်ဆံးဘၣ်. တၢ်လၢနဝၤန့ၣ် ကဲဝဲဒၣ်လၢနဝၤလံန့ၣ် ဒ့ၣ်သုးမ့ၢ်ဂ့ၤ, ဒ့ၣ်ကိကိၢ်မ့ၢ်ဂ့ၤ, ဒ့ၣ်ဘီမ့ၢ်ဂ့ၤ, ဒ့ၣ်မုၢ်မ့ၢ်ဂ့ၤ, အကဲဒၣ်တၢ်တုၤလၢအအဲၣ်အမါသ့ဘျီန့ၣ် တၢ်တုၤလၢအအဲၣ်အမါသ့ဘျီန့ၣ် အတၢ်စိတၢ်ကမီၤ အတၢ်ကူၣ်တၢ်သ့လၢအကနီၢ်ကစၢ်န့ၣ် အအိၣ်ဒၣ်ဃီလီၤ. တလိၣ်ပာ်ဆံးအီၤဘၣ်. တလိၣ်ပာ်ဆံးအီၤဘၣ်. အပၢ်တဲအီၤ လၢအကစၢ်ဂီၢ်န့ၣ် တၢ်ကူၣ်တၢ်သ့န့ၣ် အိၣ်ဒၣ်ဃီဖိမုၣ် တလိၣ်ပာ်ဆံးဘၣ် ယတဲနၤ. မ့ၢ်ဒ်မ့ၢ်နၤ ယပၢ်နၤတဲဝဲတၢ် ယဝၤဃီဒုးအကဲဝဲဒၣ်ဒ့ၣ်သုးတဘ့ၣ်လီၤ လၢကလဲၤဖီၣ်ဝဲဒၣ်တၢ်ဟိဒီဒု လၢခါကဆီနၤဒုး လၢအဂီၢ်ဒီးတၢ်ဂ့ၢ်ကီဒုးအါမး ဒ်သိးဒီးယနီၢ်ဝၤသ့ၣ်နတဲဒီး ပှၤရၢန့ၣ် ပှၤဒုၣ်ဘၣ်ပှၤဒ့ဂ့ၤ ပှၤတီတီတ့ၢ်တ့ၢ် လၢဟးကဆီနၤတၢ်ဟိလၢအညၣ် အဒီဒုလၢမူဒံး မ့ၢ်ဟဲက့ၤကၠီနၤတန့ၢ်နီတဂၤဒီး လၢယဝၤတဂၤဒုးန့ၢ်ယၤလီၤ ယပၢ်ဧၢ. အါ န့ၢ်ဂ့ၤတန့ၢ်ဂ့ၤ, နဘၣ်လဲၤက့ၤခီ, တလိၣ်တဲအါဒၣ်နီၣ်ထံၣ်ဘၣ် က့ၤခီ, က့ၤတဲဘၣ်နဝၤန့ၣ်, လၢဂီၤန့ၣ် မ့ၢ်ဟဲကၠီန့ၢ်ယၤတၢ်တုၤလီၤ. မ့ၢ်တတုၤဘၣ်န့ၣ် ဘၣ်ဃးလၢ ဒ့ၣ်သူၣ်ဘီတဘ့ၣ်န့ၣ်, ကထံၣ်ဘၣ်ယစုခံဒီးယနးဖးထီဒုး, ဒ့ၣ်သူၣ်ဘီန့ၣ်ကဘၣ်တဲာ်ခံကုာ် ဘျီန့ၣ်တၢ်, ဖိမုၣ်သဒါန့ၣ်, တုၤမ့ၢ်လၢအပၢ်မၢက့ၤလီၤဒီး ဝဲဆိလီၤခိၣ်မဲာ်ထံလီၤ ညီတပၤတဘိယဲနၤနီၤ, မဲာ်ထံလီၤတပၤတဘိလီၤန့ၣ်တၢ်, ဝဲက့ၤဆိကမိၣ်ဝဲအီၤ, ယဝၤဒုးဒ့ၣ်သူၣ်ဘီတနၤမက့ဒုး အတၢ်ကၠိတၢ်ကမီၤတကဘၣ်အိၣ်ဝဲ ဘျီန့ၣ်ဝဲပာ်ဆူၣ်ထီၣ်ဝဲသးဖဲန့ၣ်တစဲးလီၤဒီးဝဲက့ၤဝဲဒၣ်န့ၣ်နီၤ. တုၤမ့ၢ်လၢဝဲက့ၤ က့ၤက့ၤက့ၤတုၤဝဲဒၣ်လၢဒၢးန့ၣ် တုၤဝဲဒၣ်လၢဒၢးလီၤတၢ်, အဝၤန့ၣ်ဖီမ့ၤဖီထံဝံၤ, ဖီမ့ၤဖီထံဝံၤလီၤဒီးတၢ် အမါန့ၣ်ကဲဝဲဒၣ်လၢအသူၣ်တမုာ်အသးတမုာ်ဘၣ်နီၤ, ထံၣ်ဝဲဒၣ်လၢအဝၤန့ၣ် တၢ်ကဲဝဲဒၣ်လၢ ထီၣ်လိၣ်ကဲထီၣ်သးလၢပှၤကညီနာ်က့ဒီး အပိၢ်ဆၣ်တလီၤဃာ်ဒ်သိးလၢပှၤဃုအီၣ်တၢ်ဖိဘၣ်မး, မ့မ့ၢ်လၢပှၤဃုအီၣ်တၢ်ဖိဒီး နါစိၤကဖီၣ်မူဒံးလၢတၢ်ဟိတၢ်ဃီဒီးကန့ၢ်ကဒီးဘၣ်သ့ၣ်သ့ၣ်နီၤ. အဝဲန့ၣ်တၢ်ကွၢ်ဝဲတလီၤဂာ်လၢပှၤဃုအီၣ်တၢ်ဖိလီၤဒီး ဖၣ်တၢ်ဟိမူဒံးတန့ၢ်ဘၣ် ဝဲဆိကမိၣ်ဒ်နီၤ. ဘျီညါခဲန့ၣ် အဝဲက့ၤလီၤဒီးတၢ် အဝၤန့ၣ်တ့အီၣ်မ့ၤတ့အီၣ် တၢ်နီၤဖီမ့ၤမတၤဒီးတ့အီၣ်တၢ်ဒီးဝံၤလၢာ်လံ. အဝဲက့ၤကွၢ်ဒီးအမါမဲာ်ဒီး အဝဲကွၢ်လီၤဝဲဒၣ်အမါဒီးအမဲာ်န့ၣ် ဒ်သိးဒီးမဲာ်တအဲၣ်ဂ့ၤအါဘၣ်နီၤ. အမါဒီးမဲာ်တအဲၣ်ဂ့ၤအါဘၣ်ဘျီဒီးတၢ် အဝဲန့ၣ်အသူၣ်တမုာ်သးတမုာ်ဘၣ်နီၤ တၢ် အဝဲကးဝဲဒၣ်အမါန့ၣ်နီၤ. တမ့ၢ်ဘၣ် ပှၤမုၢ်ပှၢ်ဧၢ တဲဝဲဒၣ်နက့ၤလၢနပၢ်အိၣ်တဘျီညါခဲဒီး ယဆိကမိၣ်သးလၢ နပၢ်ဒီး ကဲလၢကၠီၤလိၣ်ကဲလၢကၠီၤပၤဒီးအသူၣ်ကဂ့ၤအသးကဝါ, ဒီးယထံၣ်မးလၢ နမဲာ်န့ၣ်လီၤအုၣ်လီၤစၢၤလီၤပှ့ၤလီၤပှီၤယါဒီး ယသူၣ်ဘၣ်မုာ်ယသးဘၣ်မုာ်ယဲလဲၣ်, တဲဝဲဒၣ်. မ့ၢ်ဘၣ်ယမနုၤလဲၣ်, နပၢ်န့ၣ်တဲလိၣ်တဲအၢနၤမနုၤလဲၣ်, တဲဝဲဒၣ်. တမ့ၢ်ဘၣ်, တဲဝဲဒၣ်, ပှၤဖုပှၢ်ဧၢ, ယပၢ်န့ၣ်အတဲတဲလိၣ်အတတဲအၢယၤဒီးတအိၣ်နီတမံၤဘၣ်, တဲဝဲဒၣ်. တနၤမက့န့ၣ် တၢ်မ့ၢ်သးဝဲဟ့ၣ်ယၤတၢ်ကတိၤဖိတဖျၢၣ် တၢ်ကတိၤဖိတဖျၢၣ်န့ၣ် တဲဝဲဒၣ် တနၤမက့ဒီး ယတၢ်ဆိကမိၣ်ဒီး ယဆိကမိၣ်ဒီးဘၣ်ဒီးတလၢပှဲၤဘၣ်, တဲမနုၤလၢနနီၢ်ကစၢ်န့ၣ် မ့ၢ်ကလၢပှဲၤဧါတလၢပှဲၤဧါဒီးတသ့ၣ်ညါဘၣ်မး, မ့မ့ၢ်လၢယတၢ်ဆိကမိၣ်ဒီး တၢ်ယတထံၣ်ဘၣ်လၢ နစုခံ ဒီးယကအီၣ်ဘၣ်တၢ်ဖံးတၢ်ညၣ်လၢ နကလဲၤဃုအီၣ်ယၤဒီးတအိၣ်နီတခဲနီတခီဘၣ်. အခါဒီးယပၢ်မၢလီၤတၢ်တခါဒီးဘၣ်ဒီးတလၢပှဲၤဘၣ် လၢနဂီၢ်န့ၣ်ဒီး အိၣ်ဒီးပှၤမုၣ်ပှၢ်တဲဝဲ လၢပှဲၤဂ့ၤတလၢပှဲၤဂ့ၤန့ၣ် တဲပျးဝဲမးတဲဝဲ, နဟဲက့ၤတၢ် ဒီးနမဲာ်တဂ့ၤနနါတဂ့ၤဘၣ်ဒီး ပကွၢ်ထီၣ်ဒီးပသူၣ်ဘၣ်ဒိပသးဘၣ်ဒိက့ၤ တဲဝဲဒၣ်. တနၤမက့တလၢပှဲၤဘၣ် မ့ၢ်တလၢပှဲၤဘၣ်တနၤမက့ဒီး ဖဲလဲၣ်တကးကွံာ်တသံဒီး သးကမၤပျးဝဲမး တဲဝဲဒၣ်. တဘျီန့ၣ်တၢ် အမါန့ၣ် အမါတဲအီၤမ့ၢ်ဘၣ် ပပှၢ်ခဲမဟါမး မ့ၢ်ဒ်န့ၣ်န့ၣ် ခါဒုးသးကဲတုၤတၢ် သးကဘၣ်အီၣ်လုၢ်ထံအီၣ်လုၢ်နိတၢ်ကိၢ်တၢ်ဂီၤက့ၤ အီၣ်လုၢ်ထံအီၣ်လုၢ်နိလီၤဒီး ပကအီၣ်မ့ၤအီထံ ပကက့ၤတဲလီၤသးလၢပလီၢ်မံပူၤလီၤ. တၢ်ဘၣ်ဂ့ၤတဘၣ်ဂ့ၤ ကဘၣ်တဲလီၤသးလၢနီၢ်မံပူၤ တဲတၢ်လၢပဒီမိၢ်ဝၤန့ၣ် အဝၤတဲအီၤဂ့ၤလံ ပှၤမုၣ်ပှၢ်, တနၤမက့ဟဲက့ၤအီၤ အီၣ်လုၢ်က့ၤထံအီၣ်လုၢ်က့ၤနိ အီၣ်လုၢ်က့ၤထံအီၣ်လုၢ်က့ၤနိဝံၤလီၤဒီး အီၣ်မ့ၤအီထံ, တၢ်ဒီတနံၤကျၢၤဒီး မ့ၢ်နအီၣ်မ့ၤပျၢ်ပျၢ်ယၤန့ၣ် ပၢ်အိၣ်န့ၣ် မ့ၢ်တအီၣ်မ့ၤနီတပျၢ်ဝဲဒီးနလီၤ ဘဲဒၣ်ဃီနၤ ပှၤမုၣ်ပှၢ်နၤ, ပှၤဝဲဆီၣ်မၤသ့မးက့ၤနၤ ပှၤဃးလၢ ဒ့ၣ်သူၣ်ဘီန့ၣ်နီၤ. တဘျီန့ၣ် မ့ၢ်တၢ်တုၤလၢ အမါအီၣ်လုၢ်ထံအီၣ်လုၢ်နိလံ, အီၣ်လုၢ်ထံအီၣ်လုၢ်နိဝံၤလီၤဒီး ဝဲခွဲးလီၤအီၣ်ယုၤအဝဲဒၣ်အမါမ့ၤန့ၣ်နီၤ. ခွဲးလီၤအီၣ်ယုၤဝဲဒၣ်အမါမ့ၤဝံၤဘျီဒုးသး မၢဝဲဒၣ်အမါအီၣ်မ့ၤန့ၣ်, အီၣ်မ့ၤအီၣ် အီၣ်ဝဲဒၣ်ဒီးဖံတိၢ်နိဒီးအဝဲခံဂၤန့ၣ်နီၤ, အီၣ်ဝဲဒၣ်သၢဂၤန့ၣ် အီၣ်အီၣ်တုၤဝဲဒၣ်လၢအီၣ်မ့ၤဝံၤန့ၣ်နီၤ. အီၣ်မ့ၤဝံၤဘျီဒီးက့ၤမံဝဲဒၣ်တဂၤလၢလီၢ်တဂၤလၢလီၢ်န့ၣ်နီၤ, က့ၤမံဘျီဒုးသး အဝၤတဲအီၤမ့ၢ်ဘၣ်ပှၤမုၣ်ပှၢ် လၢတၢ်မဆါတခီန့ၣ် ယထံၣ်လၢနမဲာ်တဂ့ၤဘၣ်န့ၣ် အခီပညီယၤလဲၣ် နတဲပျးယၤဒ်, နမ့ၢ်တတဲပျးယၤဒီး ယၤဒီးယသူၣ်တမုာ်ယသးတမုာ်ဘၣ်, တဲဝဲဒၣ်. အမါတဲအီၤ တၢ်ဂ့ၢ်ဝဲဒုး နမ့ၢ်မိၣ်သးသ့ၣ်ညါဒုး နသ့ၣ်ညါဘၣ်ဒီးခီလီၤ ယကဘၣ်တဲပျးနၤ, ယမ့ၢ်တတဲပျးနၤဘၣ်ခီဒုး တၢ်ဂ့ၢ်ဝဲဒုးတဆံးဘၣ်. ဒီးသးမိၣ်သးနၢ်ဟူလံမး တဲဝဲ တဲပျးလၢဆိ တဲပျးလၢချ့, တၢ်မတၤဒုးဂ့ၢ်ဖးဒိၣ်ဖးထီလဲၣ်, သးမိၣ်သးအဲၣ်ဒိးသ့ၣ်ညါလံ အဝၤန့ၣ်တဲအီၤ ဝဲတဲမ့ၢ်ဘၣ် ပှၤဖိပှၢ်ဧၢ, အခါန့ၣ်ယၤ တဲဝဲဒၣ် ဘၣ်ဃးဒီးလၢ နမံၤပှၢ်န့ၣ် တဲဝဲဒၣ်, အမိၣ်သးအီၣ်ဝဲဒၣ်တၤဃိတဒု, တၤဃိညၣ်န့ၣ် တဲ သးမိၣ်သးအီၣ်တၤဃိညၣ်, ဘၣ်ဃးဒီးလၢတၤဃိညၣ်န့ၣ် သးမိၣ်သးအီၣ်န့ၣ်, သးမိၣ်သးလၢ သးကစၢ်မၤသံအိၣ်လၢသးကစၢ်စုလီၤ တဲဝဲ နဘၣ်က့ၤကၠီန့ၢ်သးတုၤ လၢအတုၤလၢဒၢးဖးထံး မ့မ့ၢ်ဒီးလၢ သးမၤဝဲဃုဂၤန့ၣ် က့ၤကၠီန့ၢ်သးလၢအညၣ်လဲလဲလီၤ တဲဝဲဒၣ်, သးအဲၣ်ဒိးမၤသံလၢသးကစၢ်စုန့ၣ် က့ၤကၠီမိၢ်ဒံးန့ၢ်သးန့ၣ် ဒ်သိးဒီးဒ့ၣ်သူၣ်ဘီန့ၣ် အဝဲတဲဝဲဒၣ်အမါန့ၣ်နီၤ, တဲဝဲဒၣ်အမါစီၤပၤဖိမုၣ်သဒါန့ၣ်, တဲဝဲဒၣ် တမ့ၢ်ဘၣ်ပှၤမုၣ်ပှၢ်, တၢ်ဂ့ၢ်တၢ်ကျိၤန့ၣ် နဟဲက့ၤဟီၣ်မဆါန့ၣ်, နဟီၣ်ဒုးတမ့ၢ်အီၤမး တဲဒ်သိးယကွၢ်နမဲာ်တအဲၣ်ဂ့ၤအါဘၣ်န့ၣ်, တၢ်ဂ့ၢ်တၢ်ကျိၤန့ၣ် တၢ်တခါန့ၣ်လၢ် အမါတဲအီၤတၢ်တခါန့ၣ်လီၤ. အါ, ပှၤမုၣ်ပှၢ်, တၢ်တခါန့ၣ်ဘျီန့ၣ် နကလိၣ်သူၣ်အုး နကလိၣ်သးအုးဧါ, တဲဝဲနတထံၣ်လၢ နဝၤန့ၣ် ဃုအီၣ်ယုာ်နတၢ်ခီဒီး နမ့ၢ်နတဲဒၣ်အခါန့ၣ် အဘၣ်တဘၣ် တဲတၢ်တခါန့ၣ်, စးထီၣ်မ့ၢ်လၢနန့ၢ်ဘၣ်ယၤဒီး နတအီၣ်ဘၣ်ဆၢ တၢ်ဖံးတၢ်ညၣ်ဒ်နီတမံၤဘၣ် တဲဝဲ, ဒ်တဘ့ၣ်လၢတသံလၢသးစ့ဘၣ်, ညၣ်တဘိလၢတသံလၢသးစ့ဘၣ်, လံၣ်တဒုလၢတသံလၢသးစ့ဘၣ်, မ့ၢ်ဝဲကဲဃဲ, လၢနသူၣ်တဆူၣ်နသးတဆူၣ်ဘၣ်ကဲဃဲ, တဲဝဲဒၣ်, မ့ၢ်တနၢ်မက့ဒီး လၢယမံၤပှၢ်အမိၣ်သးအီၣ်ဒၣ် ဆၢကတီၢ်န့ၣ် တဲဝဲဒၣ်, ယကဲလၢဒ့ၣ်တနၢ်မက့န့ၣ် ယကဃုန့ၢ်အီၤလၢ လၢပှဲၤလၢတၢ်မိၣ်သးဝဲဒၣ်န့ၣ်, ဒ်သိးဒီးအဝဲသူၣ်ကမုာ်သးကမုာ်န့ၣ် ယကမၤန့ၢ်အီၤလၢပှဲၤဒၣ်ဝဲကိးရ့ၣ်လီၤမုၢ်ပှၢ်, တဲဝဲဒၣ်. ပှၤအမါန့ၣ်သူၣ်ခုသးခုအီၤတစဲးဖိန့ၣ်, ပှၤအမါန့ၣ်သူၣ်ခုသးခုနာ်က့ဂ့ၤ, ဝဲတဲဝဲဒၣ်တမ့ၢ်ဘၣ်နၤ ပှၤမုၣ်ပှၢ်, ဟ့ၣ်ပှၤဖုပှၢ် တၢ်နကဲလၢဒ့ၣ်နီၤ ပှၤဝဲဒၣ်ပှၤနီၣ်ဂ့ၤ ပှၤကၠီပှၤန့ၣ် သးကၠီကျါန့ၣ် တၢ်တီတီတ့တ့န့ၣ်, အမၤတၢ်ဟိမးတန့ၢ်ဘၣ်တဲဝဲ, အအံၤန့ၣ်ယါ, က့ၤကၠီန့ၢ်အပၢ်သးပၢ်လၢအညၣ်န့ၣ်, သးပၢ်န့ၣ်အသူၣ်တမုာ်သးတမုာ်ဘၣ်. အါ, တဘၣ်ကိၢ်နီတမံၤဘၣ် ပှၤမုၣ်ပှၢ်အံၤ တမ့ၢ်တဲနၤလၢဘၣ်ကိၢ်ဘၣ်န့ၣ် တဘၣ်ကိၢ်ဘၣ်. ပှၤနၤတဂၤ နသူၣ်ကိၢ်နသးဂီၤဒီးတၢ်ကါန့ၣ် အမါတဲအီၤတၢ် ပတအီၣ်ဘၣ်လံၣ်လၢနစုခံ, ညၣ်လၢနစုခံ ဒ့ၣ်နစုခံနီတဘျီဒီး ပသူၣ်ကိၢ်သးကိၢ်ဝဲ. အါ, တဲဝဲဒၣ်ဆ့ယဲၢ်လီၤ ပှၤမုၣ်ပှၢ် အမါလီၤနၤန့ၣ်, တဲဝဲဒၣ်မ့ၢ်ချုးမ့ၢ်ဒၣ်ဝဲန့ၣ် လိဂီၤလီၤမး လိဂီၤလၢမုၢ်ဘၣ်လီၤခီန့ၣ်မး လဲၤကၠီလီၤ. နီၢ်နီၢ်ဒီးတၢ်ဆၢကတီၢ်ဒီးဖဲဂီၤခီတဆ့ၣ်န့ၣ် နကဘၣ်လဲၤမၤလၢအန့ၣ်လီၤမး တၢ်ဟိန့ၣ်. အါ, တၢ်ဂ့ၢ်ကီဘၣ် ပှၤမုၣ်ပှၢ်ဝဲတဲဝဲ. ဘျီညါခဲအံၤတၢ် ဝဲတဲအမါန့ၣ်လီၤဒီး အမါဒီးနာ်အီၤက့ၤ, တၢ်လၢပကဲထီၣ်ဒီမိၢ်ဝၤလီၤဒီး နကဲပှၤဝၤလီၤဒီး တုၤလၢမ့ၢ်လၢပှၤဝၤအၢၣ်လီၤသးယါန့ၣ်လီၤဒီး မ့ၢ်ဂ့ၤတန့ၢ်ဂ့ၤဒီး အဝၤနာ်က့ကဂုာ်ကျဲးစၢးတပှၢ်ယလီၤမး ဝဲသ့ၣ်ညါနီၣ်လံနီၤ. တဘျီန့ၣ်တၢ် အဝဲတဲအမါန့ၣ် တဘၣ်ကိၢ်ဘၣ် ပှၤမံမုာ်မုာ်အီၣ်ဝံၣ်ဝံၣ်ကၢ်ခီ, နမ့ၢ်ဆိကမိၣ်တၢ်န့ၣ် ခဲကီးနအီၣ်မ့ၤတဝံၣ်အီထံဝံၣ်န့ၣ် နကလီၤဃိၣ်နကလီၤဃဲ. အမါတဲအဘၣ်တၢ်နီတမံၤဘၣ်, မ့ၢ်လၢနဂီၢ်န့ၣ် နမၤမ့ၢ်လၢပှဲၤန့ၣ် မ့ၢ်လၢသးဂီၢ်န့ၣ် တဘၣ်ကိၢ်နီတမံၤဘၣ်. တဘျီညါခဲန့ၣ်တၢ် ဘၣ်ဃးဒီးလၢ ဒ့ၣ်သူၣ်ဘီန့ၣ်နီၤ, ဝဲတဲမါတၢ်န့ၣ်ဝံၤလီၤန့ၣ် ဖဲမံ မံဝဲဒၣ်ဖးဖီမုၢ် မုၢ်ဝါထီၣ် 1 နၣ်ရံၣ် 2 နၣ်ရံၣ်န့ၣ် ဝဲစံၣ်လီၤဟးဝဲလၢပှၢ်ပူၤလီၤနီၤ. စံၣ်လီၤဟးလၢပှၢ်ပူၤန့ၣ် တၢ်လၢဒ့ၣ်သူၣ်ဘီန့ၣ် တဲဝဲဒၣ် တမ့ၢ်လၢပှၤကညီယိယိဘၣ်နီၤ, ဒ်သိးအတမူအတကိးန့ၣ် အါတခီလၢမူခိၣ်ဃီနီၤ, ဒ်သိးဒီးအတမူတကိးဒ်သိးလၢ ကစၢ်မ့ၢ် ဒ်သိးကစၢ်မ့ၢ်ကစၢ်ကျီ ဒ်သိးဒီးမူခိၣ်ကလူးမတၤသ့ၣ်တဖၣ်န့ၣ်နီၤ, ဒ်သိးအတမူတကိးလၢအမ့ၢ်လၢကစၢ်ကျီမတၤတၢ်ဒီး မ့ၢ်လၢအတရၣ်လၢအသ့နီၤ, မ့ၢ်ဖဲမ့ၢ်ဘၣ်ဃးဒီး မူခိၣ်ကလူးမတၤကျါဒီး ဘၣ်ဃးဒီးလၢအသကိးလီၤဝဲန့ၣ်, ပှၤဝဲစံၣ်အီၤလၢ မုၢ်ဝါထီၣ် 1 နၣ်ရံၣ် 2 နၣ်ရံၣ်န့ၣ် ဝဲဃ့တၢ်မၤစၢၤလၢအသကိးန့ၣ်နီၤ. အဝဲဃ့တၢ်မၤစၢၤလၢအသကိးဘျီဒုးတၢ်, အသကိးန့ၣ်ဟဲလီၤလၢအအိၣ်န့ၣ်နီၤ, ဟဲလီၤလၢအအိၣ်ဘျီဒုး အသကိးတဲအီၤ, ဖှဲၣ်ဆံန့ၣ် လိၣ်ဘၣ်မနုၤလဲၣ်နၤ, ပၢ်ဒီးနကိးလီၤမးပှၤကိၢ်ကိၢ်ဂီၤဂီၤဒီး အါ ဖှဲၣ်ဆံန့ၣ် လိၣ်ဘၣ်တၢ်တခါဒီး တၢ်ရ့ဖးဒိၣ်အသု, အါ တမ့ၢ်ဘၣ်ဖှဲၣ်ဆံ တဲဝဲဒၣ်သးမံၤပှၢ်န့ၣ်, မိၣ်သးအီၣ်ဝဲဒၣ်တၤဟိတဒု, မိၣ်သးအီၣ်တၤဟိတဒုန့ၣ်, ဒ်သိးဒီး သးဘၣ်က့ၤမူးမူဒံးန့ၢ်အီၤ, သးက့ၤမူးမူဒံးန့ၢ်အီၤမ့ၢ်ဝံၤန့ၣ်, အဝဲန့ၣ်ကဘၣ် ကစၢ်ကမၤသံအီၣ်ဝဲဒၣ်လၢအကစၢ်စုလီၤမး. အါ အဖှဲၣ်ဆံ မ့ၢ်သးဒီးမူခိၣ်ကလူးကျါတဲအီၤ အါ နကိးလီၤပှၤတၢ်ကိၢ်တၢ်ဂီၤ နမၢလီၤမးတၢ်တခါန့ၣ်လၢတၤဟိသးလီၤ, တၤဟိသးလီၤတဲဝဲ, အါ နမၢလီၤ နမၢလီၤတၢ်လိၣ်တၢ်ထီဒီး တဲလၢကဆီမံၤလၢဘီၣ်သိၣ်သးသူကျါဒုးအဒိဝဲ, နမၢဖဲ တၤဟိပတီၢ်လီၤဒုးပှၤ အါ ဒီးတၢ်ပမံၤပှၢ်မၢလီၤကန့ၣ် ပဘၣ်မၤကန့ၣ်လဲၣ်နၤ, နဘၣ်မၤဝဲ တဲဝဲတၢ်တမံၤပှၢ်ဒီး တၢ်ဝဲဟ့ၣ်နီၤနၤဖိမုၣ်ဒီဂၤလံ, နဘၣ်မၤဝဲဒီး ကမၢလီၤနၤဒုး နဘၣ်မၤဝဲ တဲဝဲ, တဘျီန့ၣ်တၢ် မူခိၣ်ကလူးန့ၣ်လဲၤ တရီးဖီၣ်န့ၢ်ဝဲဒၣ်တၤဟိန့ၣ်နီၤ ဖီၣ်န့ၢ်ဝဲဒၣ်တၤဟိန့ၣ် တၢ်ဖီၣ်နာ်က့ဒုး ကၢဃာ်ဝဲနာ်က့ ကၢဃာ်ဒီး ဒ်သိးပျံၤလၢအကၢတၤဟိတဘိနာ်က့ ပျံၤကၠိပျံၤကမီၤယလီၤနီၤ, မ့ၢ်ကၢဃာ်ပျံၤထါမတၤဒုး တၤဟိဒုး တၢ်ပသ့ၣ်ညါဖးလၢထးလၢနီၤ, တၤဟိန့ၣ်အစံၣ်ဒုး တၢ်တလီၤကီၢ်ဂ့ၤ တလီၤကီၢ်စု တလီၤကီၢ်ခီၣ်ဘၣ် တၢ်လၢတၤဟိန့ၣ်အစံၣ်န့ၣ်, နကွၢ်ခီၣ်ဒ့စံကရံအီၤနီၤ ညိတထံၣ်ထံၣ်န့ၣ်တဘိဘၣ်နီၤ, အဝဲန့ၣ်စံၣ်တဲာ်သးလီၤနီၤ ဘျီညါခဲန့ၣ်ယါ, ဘၣ်ဃးဒီးလၢမူခိၣ်ကလူးန့ၣ် ဝဲဖီၣ်ကၢဝဲဒၣ်တၤဟိန့ၣ်, ဖီၣ်ကၢဝဲဒၣ်ပျံၤတဘိန့ၣ် တကဲဝဲဒၣ်ပျံၤသူပျံၤဖိ ပျံၤကၠိပျံၤကမီၤယလီၤနီၤ. ဘျီန့ၣ် ကၢထီၣ်ဝဲဒၣ်ဝံၤဘျီဒီး ဝဲဟ့ၣ်လီၤဝဲဒၣ်ဒ့သူၣ်ဘီန့ၣ်, ဟ့ၣ်လီၤဒ့သူၣ်ဘီလီၤဒုးတၢ်, ဒ့သူၣ်ဘီန့ၣ်က့ၤဝဲဒၣ်န့ၣ်နီၤ, က့ၤ က့ၤ က့ၤတုၤဝဲဒၣ်လၢဒၢးန့ၣ် က့ၤတုၤလၢဒၢးလီၤဒီး အမါန့ၣ်နီၣ်ထီၣ်သးဒံးဘၣ်နီၤ, တၢ်ဖဲမုၢ်ဝါထီၣ် 3 နၣ်ရံၣ် 4 နၣ်ရံၣ်ဒ်လီၤဒီး, ဘျီန့ၣ်တၢ် ဝဲက့ၤကိးက့ၤထၢၣ်ဝဲဒၣ်အမါန့ၣ် တမ့ၢ်ဘၣ် ပိာ်မုၣ်ပှၢ်ဧၢ တဲဝဲဒၣ် အခါအံၤန့ၣ် ယက့ၤကၠီၤန့ၢ်နတၤဟိဒုးဝံၤလံ တဖျၢၣ်ဖိန့ၣ် နဘၣ်က့ၤကၠီၤန့ၢ်နပၢ် တဲဝဲ, က့ၤကၠီၤန့ၢ်အမ့ၢ်ဂီၤ ခဲမ့ၢ်တဂီၤဘၣ်ဒီး တၤဟိဒီးတၢ်ကိၢ်ထီၣ်ယၤ ဘၣ်ဘၣ်ဂဲၤဂဲၤဘျုးဂဲၤဆးလၢကျဲ, ဝဲတဲဝဲဒၣ်အမါန့ၣ်နီၤ. အိၣ်ဒီးအမါတဲအီၤ ပှၤဖုဖၣ်ဒီး နမ့မ့ၢ်ယၤဒီတနၤကျၢၤလဲၤမၤတၤဟိန့ၢ်ဃီလံ မ့ၢ်ဝဲလဲၣ်နၤ တဲဝဲဒၣ်တၢ်ဂ့ၢ်တခါန့ၣ် နမ့ၢ်တဲန့ၣ် အထီထီၣ်လီၤ တဲဝဲဒၣ်, တလိၣ်တဲဘၣ် တလိၣ်ကွၢ်ဘၣ် တလိၣ်ဆိကမိၣ်ဘၣ် ယမ့ၢ်တဲနၤ လဲၤမူန့ၢ်နပၢ် လဲၤမူန့ၢ်နပၢ်ဃီ, လဲၤမူန့ၣ် လဲၤမူလဲၣ် နဟဲက့ၤကၠီၤတုၤလဲၣ်အီၤ ပှၤဖုပှၢ်, လၢယဟဲက့ၤကၠီၤတုၤလဲၣ် ယကၢဃာ်နၤလၢဒၢးဖးလၢ်န့ၣ် တဲတူၢ်ခီၣ်ထံးန့ၣ် ပှၤဝဲနာ်အီၤဝၤဘၣ်နၤ ဝဲတနာ်အီၤဝၤဘၣ်နက့ၤတၢ် ဝဲလဲၤလ့ကွၢ်ဝဲဒၣ်မ့ၢ်ကဲဃဲနၤ, အ့နၤယဝၤအံၤ မ့ၢ်ဒုးမ့ၢ်ကဲဃဲနၤ တဲလီၤသးအီၤဒုး ပှၤကညီလၢတဃုအီၣ်တၢ်တဃာ်အီၣ်တၢ်တမ့ၢ်နၤ တၢ်တအီၣ်ဘၣ်တၢ်လၢကၠိခံနီတဘျီဘၣ်, ဖဲအမံၤပှၢ်လိၣ်ဘၣ်ဝဲဒီး ဝဲလဲၤမၤတၢ်တဂၤအံၤ သ့သ့ဘၣ်ဘၣ်ဒီး တၢ်တထံၣ်လၢ ယီၤကျိယီၤဝၣ်ယီၤ သ့ၣ်ဘုယီၤသ့ၣ်နၤ ကၠီၤပျံၤကၠီၤခီၣ်ကဆဲးအီၣ် တၢ်တူၢ်ဘၣ်သိၣ်တၢ်ဟိတၢ်ဃီနီၢ်ခဲနီၢ်ခီၣ်ဒီး ဝဲလဲၤမၤတၢ်တဂၤအံၤ မ့ၢ်မၤတၢ်ကန့ၣ်နၤ မၤန့ၣ်လီၤကမၢလီၤကမၣ်အံၤနီၤ အါ တၢ်လၢပိာ်ခွါဒီးတၢ်ကူၣ်အိၣ်ဝဲ, အမါန့ၣ်ဆိကမိၣ်ထီၣ်ဝဲဒၣ်, တၢ်လၢပကဲထီၣ်ကပိာ်ခွါဒီးတၢ်ကူၣ်အိၣ်နီတမံၤပိာ်မုၣ်ဒံး, ဘျီခဲန့ၣ် တၢ်ဝဲတဆိကမိၣ်လၢၤဘၣ်နီၤ, ဘျီညါခဲန့ၣ် အဝၤန့ၣ်က့ၤကျိးဒီးဝဲဒၣ်လၢအလီၢ်န့ၣ်, က့ၤကျိးဒီးအလီၢ်လီၤဒုးတၢ်, အမါန့ၣ်မၤကဲထီၣ်မ့ၣ်အူလီၤဒုး ကရီဖီထီၣ်ဝဲမ့ၤဖီထီၣ်ထံန့ၣ်နီၤ, ဖီထီၣ်မ့ၤဖီထီၣ်ထံတၢ် မူဝံၤဘျီန့ၣ်, ဒၢၣ်ထီၣ်ထံဒၢၣ်ထီၣ်ထံပှဲၤ, ဘျီန့ၣ် ဘုၣ်လီၤထီဘုၣ်လီၤဆီဝံၤ, ဘျီန့ၣ် မုၢ်ဝါထီၣ်နီၤ, မုၢ်ဝါထီၣ်လီၤဒီး က့ၤကိးက့ၤထၢၣ်ဝဲဒၣ်အဝၤန့ၣ် ကဲဂၤဖုပှၢ်ဧၢ, ဟိးထီၣ်အမ့ၤခီ ယဘၣ်က့ၤဆှၢန့ၢ်ယပၢ်တၤဟိဒံး တဲဝဲဒၣ်. ဘျီန့ၣ်အဝၤန့ၣ် ဟိးထီၣ်က့ၤလီၤ ဘၣ်ဟိးထီၣ်လၢကိးက့ၤထၢၣ်ဒီးဖံသိၣ်နိန့ၣ်, ဖံသိၣ်နိတဲ, သုမ့ၢ်သးန့ၣ် အီၣ်စၢ်ဃီသၢ ယသးပှၢ်လံ ယတၢ်ကၢၣ်သးမ့ၢ်ဒိၣ်မး ယကအီၣ်လၢမုၢ်ထီၣ်ထီၣ်စဲး ဖံတဲလၢယမ့ၢ်သးအီၣ်မး, နဖံကန့ၣ်ကန့ၣ် ပှၢ် နဝဲကဒၣ်ဃီဒီး နသးပှၢ်နမံတန့ၢ်အီၤယဲၢ်ဘၣ်, နမၢနအီၣ်မ့ၤအီၤဒီးနတအီၣ်ယဲၢ်ဘၣ်, လၢနမ့ၢ်မိၣ်သးအီၣ်မး နဟဲကအီၣ်နီၤဖံနီၤ, ယဟဲက့ၤအီၣ်လံ, ဖံတဲအီၤ. ဘျီန့ၣ်တၢ် အီၣ်ဝဲဒီမါဝၤခံဂၤန့ၣ် အီၣ်တဲ အီၣ်တဲတပျၢ်ဖိလီၤဒီး အီၣ်မ့ၤဝံၤ, အီၣ်မ့ၤဝံၤ အီၣ်တဘျုးအီၣ်သ့ၣ်ဖုးဘျီဒီး တဲဝဲဒၣ်မ့ၢ်ဘၣ်, ကၠီၤပၤဖိမုၣ်သဒါ, က့ၤကၠီၤန့ၢ်နပၢ်တၤဟိတခီ, တလိၣ်မၢယၤဘၣ် ယက့ၤကၠီဒ်တဲဝဲဒၣ် တၢ်ဖိဒ်က့ၤမူန့ၢ်ဧါ ပှၤဖုပှၢ်, ဟဲကီးဒုးဂဲၤပျုၢ်လၢကျဲဝဲထူၣ်ဖျဲးဘၣ်ကီးယၤ, မ့ၢ်ပၢ်န့ၣ်ယပျံၤန့ၣ် လၢယကဲတၢ်ဃိတဒုန့ၣ်, အဃိဘၣ် တဲဝဲဒၣ်ဃိတဘူၣ်ဘၣ် ပျံၤတခါန့ၣ် တမ့ၢ်လၢပျံၤကယီလီကယီယီဘၣ် တဲဝဲဒၣ်, မ့မ့ၢ်လၢလဲၤမူန့ၢ်နပၢ်မ့ၢ်တုၤန့ၣ် တဲဝဲ, မၢတီလဲကပျံၤနီၤ တီလဲပျံၤန့ၣ် အကၢထီၣ်မ့ၢ်ဝံၤမးဒီးဃဲၣ်လီၤက့ၤတၢ်တဘိအံၤ တဲဝဲဒၣ်, ဘၣ်ဃးလၢမၤသံအီၣ် ကမၤသံအီၣ်ဒီး မၤသံအီၣ်လၢယပျံၤတဘိအလိၤတဂ့ၤမး တဲဝဲဒၣ် ယဃ့ဘုသးကၠိဝဲတထံၣ် တဘျီညါခဲန့ၣ် အၢ အမါတဲအီၤ မ့ၢ်ကန့ၣ်တကန့ၣ် ပှၤတဲဒုး ခီဒုးလီၤဆီလီၤလးဘၣ်သးက့ၤ, နပျံၤတဘိဒုးဘၣ်ကၠီန့ၢ်တၢ်တုၤဘၣ်, ဘၣ်ကၠီန့ၢ်တၢ်တုၤ တဲဝဲဒၣ်. ဘျီန့ၣ် အမါန့ၣ် အီၣ်မ့ၤအီထံဘျီဒီး မူထီၣ်ဝဲဒၣ်တၢ်ဃိန့ၣ်နီၤ, ကၠီကျဲ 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 လဲၤတုၤဝဲဒၣ်လၢပၢ်ဟံၣ်ခီၣ်ထံးန့ၣ်နီၤ, အဝဲလဲၤဂီၤယါန့ၣ်ဘၣ်ဒီး တၢ်လၢကၠီလိၣ်ကၠီပၤယီၤ မံၤဂဲၤထၢၣ်တဂီၤတဒိၣ်ယီၤဘၣ်ဒီးနီၤ, မံၤဂဲၤထၢၣ်တဂီၤယီၤဒီး ပျဲပျဲလံၤကျါဒီး မံၤဂဲၤထၢၣ်တဂီၤတဒိၣ်ယီၤဒီးက့ဘၣ်ဘၣ်ဒီး တၢ်တဂီၤန့ၣ်ဒ်ဒီး တၢ်လီၤဆီတၢ်လီၤလးဘၣ်အီၤတကၠိၢ်ယံၤဘၣ်ဒီး မံဘၣ်ညါမံမုာ်ဒီးထံၣ်ဒီးနီၤ ပှၤ sorry နီၤ, တၢ်တီၤညါခဲတၢ်ဘၣ်မုၢ်အီၣ်တၢ်ကူအီၣ်န့ၣ် ကလုၢ်ဒုးပျီသးတပှၢ်တၢၢ်လီၤနီၤ, ဝဲဒ်ယသ့ကါနီၤ, ကလုၢ်ဒုးပျီသးတပှၢ်တၢၢ်လီၤ အိၣ်ဝဲသးဆူၣ်လီၤနီၤ. တၢ်ဘၣ်မုၢ်အီၣ်တၢ်ကူအီၣ်ခီၣ်ဘ့ၣ်ဘၣ်, ပှၤ sorry နီၤ, တၢ်ဘၣ်မုၢ်အီၣ်တၢ်ကူအီၣ်ယၤကလုၢ်ဒုး တဘၣ်ဂီၢ်ဒိၣ်ဒိၣ်ဘၣ်နီၤ, တမူတကိးဖိဒိၣ်ညါလံ ဝံသးစူၤလီၤနီၤ. ဘျီညါခဲန့ၣ် နီၢ်သဒါန့ၣ် ဝဲက့ၤမူန့ၢ်ဝဲဒၣ်အပၢ်တၢ်ဃိဒုးတုၤလံနီၤ, ဝဲတဲဒၣ်ပၢ်ဧၢ, ဘၣ်ဃးဒီးလၢတၢ်ဃိအံၤန့ၣ် ယဟဲကၠီနၤဒုးတုၤလံ, ခါန့ၣ် ဟဲလီၤဆီက့ၤနပျံၤလၢ နကကၠီထီၣ်တၢ်ဃိတဘိန့ၣ် မ့ၢ်ဘၣ်ဃးဒီးပျံၤလၢ ယဟဲမူန့ၢ်နၤ ယကၠီတၢ်ဃိတဘိဒုး ယဝၤမၢလီၤယၤလၢ တဘၣ်တီသံတၢ်ဃိလၢယပျံၤအလိၤတဂ့ၤ, ဘၣ်ဃးဒီးလၢနကစၢ်ပျံၤဒီးနကစၢ်လီၤ နဘၣ်ကၠီထီၣ်က့ၤ. ဘျီညါခဲန့ၣ် အပၢ်န့ၣ် အိၣ်ဒီးကၠီၣ်ထံညီသးအံၤနီၤ အံၤဟ့ၣ်ဒီး ယမၢဒီးဒ့ၣ်သုးဘီတဘ့ၣ်လီၤဒီး မ့ၢ်သးအီၣ်တၢ်ဃိလၢမူဒံးဒီး ဟဲကၠီန့ၢ်ယၤလၢမူဒံးဒ်မ့ၢ်ဧါန မ့ၢ်ယဖိမုၣ်သဒါဒီးမ့ၢ်ကးဂီၤဃီဧါ. ဒီးဝဲဟူးထီၣ်မဲာ်တလ့နါတလ့ဒီး ဝဲစံၣ်လီၤဝဲဒၣ်လၢဂီၤလီၤဒ့န့ၣ်နီၤ. ဝဲစံၣ်လီၤဝဲဒၣ်လၢဂီၤလီၤဒ့ဒီး ဝဲကွၢ်ဝဲဒၣ်မ့ၢ်ညီကဲဃဲန့ၣ် တၢ်ဃိဒုးအိၣ်ညီတပိာ်တရူးနီၤ အ့ၣ် ဟ့ၣ်န့ၣ် လီၤကမၢလီၤကမၣ်ယဲနီၤ. ဘျီခဲန့ၣ်တၢ်က့ၤထီၣ်ဟံးကရီန့ၢ်အပျံၤနီၤ ဟံးကရီန့ၢ်အပျံၤလီၤ ဟဲကၢဃာ်ဝဲဒၣ်န့ၣ် ဖိမုၣ်တဲအီၤ ပၢ်ဧၢ, ကၢဃာ်မ့ၢ်ဃ့ တၢ်ဃိတၢ်တၢ်မ့ၢ်လၢ် တမ့ၢ်တၢ်ဒိးဘၣ်. မ့ၢ်ဂဲၤပျုၢ်န့ၢ်နၤမ့ၢ်ထူၣ်ဖျဲးဒုး ဝဲဒုးတဘၣ်ဃးဒီးယဝၤလၢၤဘၣ် တဲဝဲ. ဘျီညါခဲန့ၣ် အပၢ်ဒုးပှၤကၢလၢဃ့ ဃ့ကၢဒီးစု ကၢဒီးခီၣ် ကၢဒီးခီၣ်ဘိပဒါပျီလၢလီၤနၤ, တီၢ်လၢအုၣ်အီၣ်လၢအကဲယလီၤ ဘၣ်ဃးဒီးလၢအပၢ်န့ၣ် ကၢဝံၤလံဝံၤလံလီၤန့ၣ် မ့ၢ်ဘၣ်ယပၢ်ဧၢ တဲဒၣ်ဃဲဒီးန့ၢ်ယပျံၤတဘိန့ၣ်, ဘျီန့ၣ်အပၢ်န့ၣ်ဃဲလီၤဝဲဒၣ်န့ၣ်နီၤ. ယပၢ်ဧၢ, တဲဝဲဒၣ်ဘၣ်ဃးဒီးလၢနမိၣ်သးအီၣ်တၢ်ဃိလၢနကစၢ်မၤသံန့ၣ်, အခါဒုးနမၤဒ့ၣ်သုးဘီဒီး ဆှၢန့ၢ်နၤဒုးတုၤလံ. တဲဝဲဒၣ်နီၢ်ကစၢ်ဃီဒုးဒ့ၣ်သုးတဘ့ၣ်လီၤဒီး ဟဲလီၣ်ဖျါသးလၢ နမဲာ်ညါဒုးတဘူၣ်ဘၣ် တၢ်လၢလဲၤပူၤကွံာ်လၢညါန့ၣ် ဝဲတဲဝဲဒၣ်လၢ ဘၣ်ဃးလၢဒ့ၣ်သုးဘီန့ၣ် တလိၣ်ဟဲလၢသးအိၣ်လၢၤဘၣ်ဒီး ဒ်သိးလၢနမၤန့ၢ်ယအိၣ်ဖျဲၣ်မုၢ်နံၤန့ၣ် တဲဝဲဒၣ် ခါအံၤနာ်က့ဒီးတဟဲလၢနအိၣ်လၢၤဘၣ်, တဲနမၢလီၤနာ်က့တဟဲဘၣ်. ပှၤဘျီညါခဲန့ၣ် ဖါတံၢ်စီၤပၤန့ၣ် ကၠီၣ်ထံလီၤသးလံနီၤ. အ့ၣ် အ့ၣ်န့ၣ် ယမၢလၢဝဲဃုဂၤန့ၣ်, ယမိၣ်သးအီၣ်တၢ်ဃိလၢအမူဒံး ဟဲက့ၤကၠီန့ၢ်ယၤလၢအညၣ်လဲၤလဲၤလီၤ. အခါအံၤ ဒ့ၣ်သုးဘီနတၢ်လီၤဒီး မိၣ်သးအီၣ်တၢ်ဃိလၢကစၢ်မၤသံအီၤဒီး ဟဲက့ၤတုၤဒံး ပှၤဝဲဒုး ဒ့ၣ်သုးဘီနာ်က့ဒုး တၢ်စိတၢ်ကမီၤဒုးရၤနီၣ်မ့ၢ်လၢ ပှၤကညီဃုဂၤဒံးမး, တဘျီညါဒီး ဖါတံၢ်စီၤပၤန့ၣ် ကၠီၣ်ထံလီၤသးလံတစဲးဖိနီၤ. ပှၤတဘျီန့ၣ် ဘၣ်ဃးလၢ ဖါတံၢ်စီၤပၤန့ၣ် ကဲ ကိးဒီး ဖိသ့ၣ်မါသ့ၣ် ပျဲၢ်သ့ၣ်ဘီၣ်သ့ၣ် က့ၤထုးဒီးန့ၢ်သးကျိတထံၣ် ဘျီယွၤခဲန့ၣ် အပျဲၢ်ဒီးမၤပသးသ့ၣ်က့ၤထုးဒီးန့ၢ်ဝဲဒၣ်အကျိန့ၣ်နီၤ, ကဲ သရၣ်စီၤပၤ, ဒ်သိးလၢအမၤဒုးမ့ၢ်ဘၣ်ပၢ်ကစၢ်စီၤပၤ, နထုးထီၣ်ကျိန့ၣ် နကခးမနုၤလဲၣ်. ယကခးမနုၤလဲၣ်ဒုးသ့ၣ်ညါဘၣ်တဲဝဲ, ယၤဒီးယအဲၣ်ဒိးခးတၢ်လၢယကစၢ်အီၣ် ယကစၢ်ခး, မၤအဲၣ်ဒိးမၤသံဒီးယကစၢ်စုမး ယကစၢ်အီၣ်မး တဲဝဲ, ဒ်သိးလၢယသူၣ်မံယသးမုာ်မး ကွၢ်ဃီၤဝဲဒၣ်မၤမဲာ်ဃုဂၤန့ၣ် ဘၣ်ဃးလၢနသုဃုဂၤန့ၣ် သုတကျိးနီတစဲးဘၣ်. ယမိၢ်သးအီၣ်သးဟိညၣ်န့ၣ် သုဟးကစီၤန့ၢ်ယၤလၢအညၣ်လဲၤလဲၤ, ယမၢလၢသုဟးကစီၤန့ၢ်ယၤလၢအမူဒံး ယကစၢ်အဲၣ်ဒိးမၤသံအီၤ, အအံၤယမၤသဒါကနၤကဲဝဲဒၣ်ဒ့ၣ်သူၣ်ဘီသးလီၤ. ဟဲဆှၢန့ၢ်ယၤတုၤကျါ အမါဟဲဆှၢန့ၢ်လၢမုၢ်ဂီၤလံ ယကွၢ်ကွၢ်ဟံၣ်ဖီလာ်န့ၣ်, သးဟိတဒုန့ၣ် ယကၢဃာ်ဝံၤလံ, ဝဲနဲၣ်လီၤဝဲဒၣ်အမါဃုဂၤန့ၣ်, အမါဃုဂၤန့ၣ် ကၠီၣ်ထံညီသးအံၤနၤ မနုၤလဲၣ်မ့ၢ်နီၢ်ညီကီဧါ, ဘျီန့ၣ်စံၣ်လီၤကွၢ်လၢဒၢးဖီလာ်န့ၣ်, ပှၢ်ဝဲဒၣ်ဒုးမ့ၢ်အနီၢ်ကီန့ၣ် သးဟိဒုဒီးကၢဃာ်ဘံသူဝီကၢ်ညီကၢ်နးနၤ ဘျီန့ၣ်တုၤမ့ၢ်လၢ ပကဟံးန့ၢ်အမံၤပှၢ်ကျိဒုးဝံၤလံ, ဘျီခဲန့ၣ် အမံၤပှၢ်စံၣ်လီၤလၢ ကီၢ်လါဒ့န့ၣ် အမံၤပှၢ်ခးဝဲဒၣ်ဒ်အီၤနီၤ. တုၤမ့ၢ်လၢအမံၤပှၢ်ခးဝံၤဘျီဒီး သးဟိဒုန့ၣ်ရ့ကွံာ်ဝဲန့ၣ်နီၤ, တၢ်ပှၤခးတမ့ၢ်ခးယံၤ, တၢ်အိၣ်ဃိဒိဒီးတကၢဃာ်ပၠးဒုး ခးယံၤဘၣ်နီၤ. ဘျီန့ၣ် ဖါတံၢ်စီၤပၤန့ၣ် ခးဝဲတၢ်လၢရ့ကွံာ်လီၤသးဟိဒုနီၤ, ရ့ကွံာ်လီၤဒုးတၢ် ကဲ ပျဲၢ်သဘီသ့ၣ်တဃဲၣ်လီၤကပျံၤန့ၣ် ဟးက့ၤကိးလီၤကါလီၤ. ပှၢ်ပျဲၢ်ကျါန့ၣ် လဲၤဃဲၣ်လီၤပျံၤဖိကၠီဖိသး က့ၤကိးလီၤကါလီၤဝဲဒၣ်န့ၣ်နီၤ. ကိးလီၤကါလီၤဝံၤလီၤဒုးတၢ် ပျဲၢ်သ့ၣ်ဘီသ့ၣ်ဖီထီၣ်အီၤ, ဒိလိၣ်လၢသုကအီၣ်ဒီး ဘၣ်ဃးလၢသုပှ့ၤဒီး ယကဘၣ်အီၣ်ဆိ တဲဝဲ. ဖါတံၢ်စီၤပၤ, ပသ့ၣ်ညါလံလၢနဂီၢ်န့ၣ် တဘျီန့ၣ် ဘၣ်ဃးဒီးလၢ ဖါတံၢ်စီၤပၤန့ၣ် ဝဲကၠီၣ်ထံလီၤသးရဲၣ်နီၤ, ပှၤယမၢ်ဒ့ၣ်သူၣ်ဘီန့ၣ်ဒုး ဒ့ၣ်သူၣ်ဘီသနာ်က့ဒုး တၢ်စိတၢ်ကမီၤအိၣ်ထဲဒုး မၤလၢဖိမၤလၢမါဒုးသ့မး, ပှၢ်ဒုးမ့ၢ်ဒ်သိးလၢ လဲၤပူၤကွံာ်လၢယၤ လဲၤပူၤကွံာ် အီၤဒီးယၤန့ၣ် လၢညါခါဒုး ပှၤယကွၢ်ခိၣ်တလီၤဘၣ်ဒုး ဖးအါညါခဲနၤ, တဘျီညါခဲအံၤ ယဘၣ်ပီၢ်ယၢ်လီၤညီယသးမး, ဝဲဆိကမိၣ်ဝဲဒၣ်နီၤ ဖါတံၢ်စီၤပၤန့ၣ် တုၤမ့ၢ်လၢဖါတံၢ်စီၤပၤန့ၣ် ဝဲပီၢ်ယၢ်လီၤသးဘျီဒုး ဘၣ်ဃးလၢယမၢ်ဒ့ၣ်သူၣ်ဘီဒုး ဒ့ၣ်သူၣ်ဘီသနာ်က့ဒုး တမ့ၢ်လၢဒ့ၣ်သူၣ်ကလီကလီဘၣ်, ဝဲဆိကမိၣ်ဝဲဒၣ်ပှၤဝဲဒုး ပှၤတၢ်စိတၢ်ကမီၤဒုးဖးဒိၣ်ညါ, မ့ၢ်သးတုၤလၢယတခးသံဘၣ်တၢ်ဃိဒီး ယစုအီၤဒ်သးမုာ်လံ ဘျီသး ကိးလီၤကါလီၤဖီထီၣ်မတၤဝံၤလံ, ဘျီဒုးမၢ အဘျၢၣ်လီၤလၢဖါတံၢ်စီၤပၤန့ၣ် ဖါတံၢ်စီၤပၤန့ၣ် အီၣ်ဝဲဒၣ်ဒီးမုၢ်ဂၤစီၤပၤန့ၣ်နီၤ, အီၣ်ဝဲဒၣ်တပျၢ်ဖိဘျီန့ၣ် တၢ်ဘၣ်ဃးဒီးလၢ ဖါတံၢ်စီၤပၤန့ၣ်နီၤ, အီၣ်ဝံၤဒီး ဘၣ်ဃးဒီးလၢ အဖိအမါ အပျဲၢ်အဘီၣ် အီၣ်က့ၤဃီ တဲဝဲဒၣ်, သးအီၣ်ဒုးသးအီၣ်ဝံၤလံ, ခါဒုးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒုး သးသ့ၣ်ညါနၢ်ပၢၢ်ဒုး သးသ့ၣ်ညါနၢ်ပၢၢ်လံ, ဘျီညါခဲန့ၣ် အပျဲၢ်အဘီၣ်အဖိမါတဂၤန့ၣ် တမ့ၢ်မး နသ့ၣ်ညါနၢ်ပၢၢ်မနုၤလဲၣ် တၢ်ဃိဒီးနခးသံနစုဝံၤလဲၣ်မ့ၢ်ယၤ, ဒီးယခးသံဒုးခးသံဝံၤလဲၣ် အိၣ်ကလၢအီလီၤ သုတဘၣ်စးထံကီၢ်ထံတၢ်ဘၣ်, သုစးထံဒၣ်ကဲပှၤစံး ဒ်သိးဒီးပလံၤစံးဘၣ်ညီဖီၣ်န့ၢ်ဂၤဝံယၤမးန့ၣ် ကျိးဝဲလဲၣ်လီၤတဲဝဲ ဒီးန့ၣ်တမ့ၢ်ဘၣ်ယၤပျဲၢ်အဘီၣ်ဒီးဖိဒီးမါမနုၤသ့ၣ်တဲအီၤ, နတဲတၢ်တခါန့ၣ် လီၤတိၢ်လီၤဆီန့ၣ်, တလီၤတိၢ်လီၤဆီဘၣ် အီၣ်လၢသုမ့ၤဟီ, အီၣ်သုမ့ၤမ့ၢ်ဝံၤ မ့ၢ်ယကတဲကဘၣ်က့ၤသု နသုကျးပှၢ် နသုစူးပ့ၤပိာ် နသုစးတၢ် သုစးတၢ်သုကီၢ်တၢ်ရးမး အီၣ်မ့ၤဃဲဃဲအီၤ ဘျီန့ၣ် အပျဲၢ်ဖိပျဲၢ်လံၤအဖိမါကျါန့ၣ် အီၣ်ဝဲဒၣ်မ့ၢ်န့ၣ် အီၣ်အီၣ်ဝဲဒၣ်ဝံၤန့ၣ်, အီၣ်ဝဲဒၣ်ဝံၤဘျီဒီး တၢ်ထူထီၣ်က့ၤမီၢ်ထူထီၣ်က့ၤကွီၢ် ဆ့ၣ်နီၤတဲတၢ်တပျၢ်ဖိလီၤန့ၣ်, အဝဲတဲဝဲဒၣ်မ့ၢ်ဘၣ် ဖိမုၣ် ဖိယမၢ်နွံဂၤ ဟ့ၣ်ဃုဂၤ, ယဖိမုၣ်ဃုဂၤဒီးယမၢ်ဃုဂၤအံၤ ပှၤတကျိးဘၣ်ဒုးတၢ်, ဘၣ်ဃးလၢပှၤကျိးပှၤကျါတဂၤန့ၣ် အခီၣ်ထံးခါန့ၣ် ယတပာ်လၢပှၤကျိာ်ပှၤကျါဘၣ်. လၢတုၤလၢမုၢ်ခံ မုၢ်နံၤခံကတၢၢ်မးန့ၣ် အကဲထီၣ်ဝဲဒၣ်ပှၤကျိာ်, အကဲထီၣ်ပှၤကညီလၢ အတၢ်ကၠိတၢ်ကမီၤအိၣ်ဖးဒိၣ်ဖးထီတဂၤညါ, ပတဲဝဲဒၣ်နီၤ. ဘျီညါခဲန့ၣ် ဖိမုၣ်လၢအဝဲၢ်ကျါန့ၣ် တဲမ့ၢ်ဘၣ်ပၢ်ဒီး နမၤန့ၣ်ဒ့ၣ်သုးတဘ့ၣ်လီၤဒီး တဲဝဲဒၣ် ဖိမုၣ်, ယမၤသဒါန့ၣ် ဒ့ၣ်သုးတဘ့ၣ်နာ်က့န့ၣ် ပှၤဝဲန့ၣ် တလိၣ်ဘၣ်ပာ်ဆံးဘၣ်. ပှၤတဲတၢ်ကၠိတၢ်ကမီၤန့ၣ် ဒိၣ်နီၣ်မ့ၢ်န့ၣ် သုဝဲဖးဒိၣ်ဒံး, သၢပူၣ်တပူၣ်မးတကးဒံးဘၣ်, တဲဝဲဒၣ်. မ့ၢ်ဝဲလဲၣ်နပၢ် တဲဝဲဒၣ်, နမၤသဒါန့ၣ် ကဲဒ့ၣ်သုးဘီတဘ့ၣ်လီၤဒီး ပပမၤတကဲပမၤဝဲတဆီန့ၣ်, ဝဲဒၣ်ပဝၤဒီး ကဲဝဲကညီတီတီတၢ်တၢ်ဖံး ပှဲၤညၣ်ပှဲၤဒိၣ်ပိာ်ခွါဒၣ် နကွၢ်မ့ၢ်လၢ ကဆီယဲဒီး ဒုးဘၣ်ဒ့ဂ့ၤ နီၢ်ဖးဒိၣ်ဖးထီဒီးဂ့ၢ်အီၤဆူၣ်ယဲဒီး တဲဝဲ နမၤတရၢပှၤသ့လၢ နမၤဒ့ၣ်သုးဘီဒီး ဒ့ၣ်သုးတဘ့ၣ်ဒီး ဖူထီၣ်ဆီကီကီ ဆီကီကီဒီး လိၣ်လိၣ်ကတုၤလၢမူထံး လိၣ်လိၣ်ကတုၤလၢနအိၣ် ပၢဒီးဘၣ်မတရၢမၤဘၣ်မနုၤ ယကမၢယဝၤလဲၤမၤသံဝဲဒၣ် အပၢ်ကၠီပၢ်တဲအီၤမ့ၢ် ဖိမုၣ်နီၤ နကမၢလၢနဝၤလဲၤမၤသံဒ့ၣ်သုးဘီတဘ့ၣ်န့ၣ် နလိၤလိၤလၢနလဲၤကတုၤန့ၣ် ဒ့ၣ်သုးဘီတပၢၢ်တုၤန့ၣ် သုသံလၢထးလံ. ပှၤဖိမုၣ်န့ၣ်ကနၣ်တမုာ်နီၤ, ဖိမုၣ်ကနၣ်တမုာ်အီၤဒီး မ့ၢ်အပၢ်တဲဝဲဒၣ် မ့ၢ်ကန့ၣ်ခီန့ၣ် တဲဝဲဒၣ်ယဝၤ နမၤဃုဂၤအံၤန့ၣ်ဒီး နမၤသဒါတဂၤန့ၣ် နအဲၣ်ဒိးပြၢထံဧါ. ဒီးယအဲၣ်ဒိးပြၢန့ၣ် ယအဲၣ်ဒိးပြၢန့ၣ်ဝံၤလံ ဘၣ်ဃးဒီးလၢတၢ်ဃိန့ၣ် တဲဝဲဒၣ် တၢ်ဃိတဒုန့ၣ် ယအဲၣ်ဒိးမၤသံလၢယစု ယမၢနသုဝၤန့ၣ် ယမၢလၢ ဟးကစီၤန့ၢ်ယၤဒီဒုန့ၣ် တန့ၢ်နီတဂၤဘၣ်လၢမူဒံးန့ၣ် နသုဆိကမိၣ်ယၤ အအံၤန့ၣ် ဘၣ်ဃးလၢယဖိသဒါအဝၤဒ့ၣ်သုးဘီန့ၣ် ဟးကစီၤန့ၢ်ယၤတုၤကျး ယခးဘၣ်လၢယစု အဲၣ်ဒိးမၤသံလၢယစုမး, ယမၤသံဘၣ်လၢယအီၣ်ဘၣ်လၢယမ့ၢ်သံန့ၣ်ဒီးယသးမၢလီၤ. ဘၣ်ဃးလၢနတဲနကလဲၤတီၤဆူၣ်ဘၣ်သးဒီး ယဖိသဒါအဝၤဒီး တညီဘၣ်, တညီဘၣ်ဖိမုၣ်ဧၢ, တညီဘၣ်တလိၣ် လဲၤတီၤဆူၣ်လၢယဖိသဒါအဝၤဒံးဘၣ်, တဲန့ၣ်သုရဲၣ်ဒီး ပှၤဖိမုၣ်ဃုဂၤန့ၣ် ကနၣ်တမုာ်ဒီး ပၢ်ပၢ်ဆဲးဝဲဒၣ်အဝၤယါန့ၣ်နီၤ. ကဲ တဲပၢ်မယါန့ၣ်န့ၣ် နငါညီပှဲၤထိတနံၤယါန့ၣ်, နကငါပှဲၤထိတနံၤန့ၣ် ဘၣ်ဃးလၢတၢ်ပုၢ်သဒါဝၤန့ၣ် တၢ်ကမၢဟဲထိဒံးဧါ. ထိဝဲဃုဂၤမ့ၢ်တနၢၤဒီး နဝ့ၢ်တဖျၢၣ်အံၤဒီး ဘၣ်ဃးလၢနဝ့ၢ်တဖျၢၣ်ဒီး ပကဆါအူခဲလၢာ် မ့ၢ်တဆါဘၣ်ဒီး ပကနီၣ်စံၣ်လီၤက့ၤနၤ, ပတဒုးပၢနတၢ်ဘၣ်, ယကမၢက့ၤ ယဝၤပၢခဲလၢာ်လီၤ. အပၢ်ကၠီၤပၤန့ၣ် ဒဲထီၣ်စုထါ ထါ ထါ ထါ, ဂ့ၤဒၣ်လီၤဖိမုၣ် တဲဝဲ မ့ၢ်သုမ့ၢ်ဆိကမိၣ်ကန့ၣ်ဒီး နသုဝ့ၢ်နပၢ်ဝ့ၢ်ဝဲဒီး နသုကပၢဘၣ်န့ၣ် နသုဆိကမိၣ်တဂ့ၤ, နသုဆိကမိၣ်တဂ့ၤ. တၢ်လၢသးဖိသဒါဒ့ၣ်သုးဘီန့ၣ် သးမၤဒ့ၣ်သုးဘီန့ၣ် ပှၤဝဲန့ၣ် တမ့ၢ်လၢပှၤထါမဒါအံၣ်စပရ့ဘၣ်, ပှၤဝဲန့ၣ်ပှၤကညီလၢ ခိၣ်နူာ်ခိၣ်ပျဲ တၢ်ကူၣ်ဘၣ်ကူၣ်သ့ တၢ်သူတၢ်ပိၤတအိၣ်ဒီးဖးအါညါ. နမ့ၢ်အဲၣ်ဒိးပြၢဒီး နအဲၣ်ဒိးပြၢဒီးန့ၢ်ဝဲ, တနာ်မ့ၢ်က့ၤဒီး နကပြၢဘၣ်သးတၢ်ဖဲလဲၣ်တမံၤလဲၣ်, နတဲလီၤပျးဒံး. နမ့ၢ်တဲလီၤပျးဒီး ဘၣ်ဃးဒီးလၢ သးဖိသဒါအဝၤဒ့ၣ်သုးဘီန့ၣ် အဝဲဒီးတၢ်ဂ့ၢ်ကွၢ်လၢအဂီၢ်န့ၣ် တအိၣ်နီတမံၤဘၣ်. နအဲၣ်ဒိးပြၢမတၤလဲၣ်, အဲၣ်ဒိးပြၢဖီၣ်တၢ်တၢ်ဟိဧါ, ဖီၣ်တၢ်ထီမံၤဧါ, ဖီၣ်တၢ်ခးပြၢတၢ်ဃီဧါ, နကအဲၣ်ဒိးမၤဖဲလဲၣ်တမံၤန့ၣ် တဲပျးဒံး. ဘျီညါခဲန့ၣ် အဖိမုၣ်ဃုဂၤန့ၣ် တယာ်ထံ တယာ်ထံအါ, ပှၢ်ဒီးပမ့ၢ်ထိဒီး ကနၢၤနီၤ, ဒ့ၣ်သုးတၢ်ဘ့ၣ်လီၤဒုး ပဝဲဒၣ်ဒီး ပကွၢ်လီၤဖံးဖံး ပဖံးပညၣ်တီတီတၢ်တၢ်ဒီး လိၣ်က့ၤဖဲလဲၣ်နၤ တဲလိာ်သး ဒီပုၢ်ဝဲၢ်ခွါဃုဂၤန့ၣ်နီၤ, တဲဝဲ အဝၤဃုဂၤန့ၣ် တဲဝဲလိာ်သးနီၤ, ဒ့ၣ်သုးဘီတဘ့ၣ်ဒီး ပကထဲဒ်သိးဒီးဆ့လိထဲ အမါတဲအီၤ သုသီၣ်ထီၣ်လၢသုထဲးဆ့လိနီၤ, ပှၤမ့ၢ်ထဲးဆ့လိသုဒီး တန့ၢ်ဘၣ်သုဘၣ်. အါ အါ ပှၤမုၣ်ပှၢ်, နခိးကွၢ်ကွၢ်သု, တဲဝဲ, ဒ့ၣ်သုတၢ်လဲၣ် တဲဝဲ ပကထဲးဆ့လိသု. အမါတဲအီၤ ယကခိးကွၢ်ဒံး. အမါတဲအီၤ သုဘူၣ်နီၢ်ကီၢ်ဧါအံၤ, ဘူၣ်နီၢ်ကီၢ်လီၤသု, ဘူၣ်နီၢ်ကီၢ်လီၤ ဒ်တၢ်လဲၣ်, ဘူၣ်ဝဲသု ဘျီသး မ့ၢ်သးသုလၢဘူၣ်လီၤဒီးဝဲက့ၤ တဲဘၣ်ဝဲဒၣ်အပၢ်စီၤပၤန့ၣ် တဲဝဲဒၣ်, က့ၤတဲဘၣ်အပၢ်စီၤပၤဝံၤဘျီန့ၣ် တဲဝဲဒၣ်တမ့ၢ်ဘၣ်, ပၢ်စီၤပၤဧၢ သးဝၤတကျါန့ၣ် အဲၣ်ဒိးတီၤဆူၣ်ဝဲဒၣ်န့ၣ်နီၤ, ဖိသဒါဒီးတီၤဆူၣ်တဒံးဘၣ်ဂၤဘၣ် လၢထိလၢစုခိၣ်သၣ်န့ၣ်လီၤ တဲဝဲဒၣ်, အဲၣ်ဒိးပြၢဝဲဒၣ်မး, ထိသးထိလၢစုခိၣ်သၣ် တနါမ့ၢ်က့ၤဒီး သုအဲၣ်ဒိးထိစုခိၣ်သၣ်ဒီး ယကမၢလီၤပယၤဖိသဒါမး, တဲဝဲ. ဘျီဘျီန့ၣ် အဝဲကိးထီၣ်ဝဲဒၣ်အဖိသဒါန့ၣ်နီၤ, ကိးထီၣ်ဖိသဒါလီၤဒီး ဖိသဒါဟဲက့ၤဝဲန့ၣ် မ့ၢ်တဲလၢဖုၣ်နီၤ, ဖိသဒါဟဲက့ၤလီၤဒီး တမ့ၢ်ဘၣ်ပၢ်ဧၢ, တဲနမၢလီၤဝဲယၤတဘျီဘျီက့ၤဘျီဘျီဒီးတၢ်, ပဝဲခီဒီးအိၣ်ဒီးပတၢ်ဖံးပတၢ်မၤက့ၤ, အိၣ်ဒီးပတၢ်ဖံးပတၢ်မၤက့ၤ, နမၢလီၤဝဲလီၤလီၤဆဲးယၤအံၤ တိၢ်မုၢ်တခ့ ပဘၣ်ဟဲ တိၢ်မုၢ်နၤဒီး ပဘၣ်ဟဲ တၢ်ရိၣ်တၢ်မဲမ့ၢ်အိၣ်ဘၣ်သ့ၣ်ဒီး လၢကိးဂၤဒီး နကထံၣ်ဂၤတၢ်ဆၢကတီၢ်လၢမုၢ်ဆါခီ ဖဲမုၢ်ထူၣ်ပှံၢ်အမုၢ်ဂီၤခီမနၤသ့ၣ်မး တဲဝဲ, ခဲနဟ့ၣ်ဂၤတၢ်ဆၢကတီၢ်လၢမုၢ်ခံးမုၢ်နၤမုၢ် ဖးဖီမုၢ်တကွၢ်မုၢ်လီၤတၢ်နပျဲၢ်ဖိပျဲၢ်လံလဲၤမ့ၢ်တုၤလီၤဒီး ပဘၣ်ဟဲဒီးတၢ်လၢစီၤပၤမ့ၢ်လီၤဒီး အမ့ၢ်ဒ်မ့ၢ်နၤတဲ ဖိမုၣ်ဒ်သိးတဲဒီး ယတၢ်ပညိၣ်ယတၢ်တီပာ်ခါန့ၣ်အိၣ်ဒီး ဘၣ်ဃးဒီးလၢနဝဲၢ်ဃုဂၤန့ၣ် အဲၣ်ဒိးပြၢဝဲဒၣ်နဝၤ တဲဝဲဒၣ်, အဲၣ်ဒိးပြၢဝဲဒၣ်နအိၣ်နဝၤဒီးတဒံးဘၣ်ဂၤဘၣ် အဲၣ်ဒိးထိဒီးစုခိၣ်သၣ်န့ၣ် တဲဝဲဒၣ်, ထိဒီးစုခိၣ်သၣ်မ့ၢ် နဝဲၢ်ဃုဂၤန့ၣ် မ့ၢ်ဆိလီၤဒီး အဝဲန့ၣ်အသးမုာ်လီၤမး တဲဝဲ, ဆိကမိၣ်ဝဲဒ်သူၣ်ဘီဒီး ဝဲကထူတ့ၢ်ယီၢ်တ့ၢ်တဖျၢၣ်ဃီဒီးပြဲးလီၤဒီး တဲဝဲ ဒီးတၢ်ဂ့ၢ်လၢအဂၤဃၢၤတအိၣ်နီတစိၢ်ဘၣ်ပၢ်, တၢ်ဂ့ၢ်လၢအဂၤဃၢၤဒီးတအိၣ်နီတစိၢ်ဘၣ်, ပိာ်မုၣ်တဲအိၣ်တၢ်တခါန့ၣ်ဒီး တၢ်မ့ၢ်အရ့ဒိၣ် တဲဝဲဒၣ်, တၢ်ရ့ဒိၣ်ခါန့ၣ် တဘၣ်ကိၢ်ဘၣ်ဂီၤဘၣ်ပၢ် တဲဝဲ, ပပှၤဒ့ၣ်သူၣ်သနာ်က့, ဒ့ၣ်သူၣ်သနာ်က့ တၢ်စိတၢ်ကမီၤအိၣ်က့ၤဒီး တဘျီညါခဲန့ၣ်တၢ်, အပၢ်တဲအီၤ အိၣ်တၢ်တခါန့ၣ်လီၤ ဖိသဒါ, က့ၤတဲဘၣ်နဝၤန့ၣ် လၢဂီၤန့ၣ် အဟဲပြၢအီၤလၢပျီဖးလဲၢ်တဘ့ၣ်ပူၤအံၤ, ဘၣ်ဃးလၢနဝဲၢ်ဃုဂၤဒီးကပြၢနနၤ တဲဝဲဒၣ်, တထိဘၣ်သးလၢစုလ့ခိၣ်အီၤဒီးအိၣ်ဝဲတမုာ်ဘၣ်, အဲၣ်ဒိးထိစုလ့ခိၣ် ဘျီညါခဲန့ၣ် အဝဲတဲဝဲဒၣ် အဝၤအံၤလီၤဒီး အဝၤတဲအီၤမ့ၢ်ဘၣ် ပှၤမုၣ်ပှၢ်, တၢ်လၢပဝဲၢ်ဃီဒီး ပမ့ၢ်ထိအီၤဒီးဘၣ်အဂ့ၤ အတဂ့ၤဘၣ်လဲၣ်. အမါတဲအီၤ အဂ့ၤဂ့ၤတဂ့ၤဂ့ၤ, တၢ်ထိနၤဒ်န့ၣ်ဘၣ်ထိပှၤဒီး, တထိပှၤဘၣ်လီၤ တူၢ်ဆါဒီးဒ်သိး ကဲကးမုၣ်ပှၢ်ပျဲၢ်ဘၣ်မုၣ်ပှၢ်ကုၢ် အိၣ်ဒီးမ့ၢ်ဒ်မ့ၢ်တဲဝဲဒၣ်နၤ, ပှၤမုၣ်ပှၢ်တဲအထံၣ်န့ၣ်, တၢ်ကဲလၢသးဝဲၢ်ဟီဒီး သးမ့ၢ်ထိဘၣ်ဖုးဒီး, သးကဒဲတိာ်သးကဒဲဘၣ်သု. အမါတဲအီၤ ဒဲတိာ်ဒဲဘၣ်နတချုးဘၣ်, တၢ်လၢပှၤမ့ၢ်သဲးနၤလီၤဒီး နဘၣ်သဲးပှၤလီၤ, အကျဲအိၣ်တၢ်န့ၣ်လီၤ. အိၣ်ဒီးတဲဝဲဒၣ်ဘၣ်လဲၤပြၢဆံလဲၣ် ပှၤမုၣ်ပှၢ်ဧၢ တၢ်ဆၢကတီၢ်န့ၣ် ယပၢ်တဲဒၣ်မ့ၢ်ချုးမ့ၢ်ဒၣ်န့ၣ်လၢဂီၤလီၤ. တၢ်ဒ်သိးဒီး ယနီၢ်ဝၤဟီဒီး အသုဝဲန့ၣ်ဃ့ချ့ဟးချ့မး တဲတၢ်ကဲဝဲညီန့ၣ် နကဲဒ်သုနဃ့ချ့ဟးချ့ဘၣ်, တနၢ်မ့ၢ်က့ၤ ယကလဲၤပုၢ်နၤဒၣ်ဝဲလၢဂီၤတဲဝဲ တဘျီန့ၣ်တၢ်, အဝဲတဲဝဲဝၤလီၤဒီး ဝၤတဲအီၤပှၤနံၤပှၤသီလဲၣ်, ဝဲတဲဝဲဒၣ်လၢဂီၤ, လၢဂီၤလီၤဒီးတၢ်, ဘၣ်ဃးဒီးလၢနီၢ်သဒါန့ၣ် ဝဲဝံဒီးဝဲဒၣ်အဝၤ, န့ၣ်သူၣ်ဘီတဘ့ၣ်န့ၣ်နီၤ ဝဲဟဲဝဲဒၣ်လၢအပၢ်ခူအပၢ်ဝ့ၢ်န့ၣ်နီၤ ဟဲလၢအပၢ်ခူပၢ်ဝ့ၢ်လီၤန့ၣ်တၢ်, အပၢ်လီၤဝဲဒၣ်, အပၢ်လၢ sorry, ပၢ်လီၤဝဲဒၣ်အဝၤလၢတၢ်ပျီပူၤလၢ ပၢ်လၢလၢချီၣ်ဝဲဘၣ်နီၤ. ဘျီညါခဲန့ၣ် ဝဲတဲဝဲဒၣ် အဖိမုၣ်နီၢ်သဒါန့ၣ်နီၤ, တမ့ၢ်ဘၣ်ဖိမုၣ် ဘၣ်လဲၣ်နတဘၣ်ပၢ်လီၤ နဝၤလၢယချီၣ်ပူၤဘၣ်န့ၣ်, ပၢ်ဧၢ ယပၢ်လီၤတဘူၣ်ဘၣ်မး တဲဒၣ်ယဝၤန့ၣ် ကဲဝဲဒၣ်လၢဒ့ၣ်သူၣ်ဘီသးလီၤ. မ့ၢ်ပၢ်လီၤဘၣ်ဖုးလၢနချီၣ်ပူၤန့ၣ် နချီၣ်ကဘၣ်အၢဘၣ်သီ ပၢ်ဧၢ တဲဝဲဒၣ်, ကလီၤရၢၢ်လီၤပစၢၢ်ဘၣ်ကီးနၤ, ဒ်သိးလၢနမံၤတဟးဂီၤန့ၣ် ယကကျဲးစၢးနၤတပှၢ်ယဲလီၤ ပၢ်ဧၢ တဲဝဲ အိၣ်ဒီးဖိမုၣ်ဒုးမ့ၢ်ဒုးမ့ၢ် တဲဝဲဒၣ်ခဲအံၤန့ၣ်, နဝဲၢ်ဒုးလိၣ်ဝဲဒၣ်တၢ်ပြၢ, ပှဲၤထိပှဲၤထိန့ၣ်, သးဝဲဒီးတၢ်ဒ့ၣ်သူၣ်ဂ့ၤ ကထိလီၤတၢ်ကလဲၣ် တဲပၢ်ဧၢ, ဒ့ၣ်သူၣ်ဂ့ၤဒ့ၣ်ဘီဂ့ၤ နဝဲၢ်ကျါဒုး, နမ့ၢ်တထိဘၣ်ဒုး အသူၣ်တမုာ်အသးတမုာ်ဘၣ် တဲဝဲ ပှၤဘျီခဲန့ၣ် အပၢ်န့ၣ်တဲမး ဘၣ်ယၤဖိမုၣ်, မ့ၢ်ထိဒီးထိယၤ, ဘျီညါခဲန့ၣ် အဝဲတဲဝဲဒၣ်ဖိမုၣ်န့ၣ် ကလီၤနဝၤ နဟဲကၠီၤ, အံၤမး ဟဲကၠီၤမး တဲတၢ်တမ့ၢ်တပာ်လၢဒၢးပူၤဘၣ်, တဲကီးဒီး နချီၣ်နဃါဒၢးဖိလီၢ်ပူၤကဘၣ်အၢမး, သးဝဲဒၣ်သးဝၤတဒ်သိးဒီး သးဝၤဘၣ်, တနၤပကဲဒီး ပြၢတၢ်ဒုးတနၢၤဝဲဘၣ် တၢ်သ့ၣ်ညါမး တၢ်သးဝဲသးဝၤကဲဒ်သူၣ်သးလီၤနီၤ. အါ ပၢ်တဲနပာ်ဆံးတသ့ဘၣ်နီၤ, သးမၤဒ်သူၣ်ဘီန့ၣ် နပာ်ဆံးတသ့ဘၣ်, တၢ်လၢလဲၤပူၤကွံာ်လၢညါန့ၣ် သးမၤလၢပှၤကညီတီၤတီၤတ့တ့မး သးကခးသံအီၣ်တၢ်ဖိလၢသးစုမးန့ၣ် ဟဲက့ၤကၠီၤန့ၢ်သးလၢသူနီတဂၤ, ဘၣ်ဃးဒီးလၢသးမၤဒ်သူၣ်ဘီန့ၣ် ဟဲက့ၤကၠီၤန့ၢ်သးဒီဒုး သးခးဘၣ်လၢသးစုန့ၣ် ခးသံဘၣ်လၢသးစုလီၤဒီး သးထံၣ်ဘၣ်လၢသးစုတၢ်ဃိဘျီန့ၣ် သးသူၣ်မံသးသးမုာ်လီၤ တဲမ့မ့ၢ်လၢ သးမၤဃူဂၤဟဲက့ၤကၠီၤန့ၢ်သးလၢအဖံးအညၣ် သးခးသံဘၣ်လၢသးစုဘၣ်ဒီး သးတနာ်အီၤဒီးလၢအဂီၢ်န့ၣ်တအိၣ်ဘၣ် တဲဝဲ. သုမ့ၢ်လၢအမံၤပှၢ်ဂ့ၤဂူာ်ထီၣ်ခိၣ်လီၤဒီး ပှၤမၤဃူဂၤန့ၣ် ကၠီၣ်ထံညီသးအံၤလီၤနီၤ. ကၠီၣ်ထံန့ၣ်မၤတဘၣ်ဘၣ်သး ကၠီၣ်ထံန့ၣ်ဒ်သိးပှၤတကဲဘၣ်လီၤဒီး ပှၤတကဲဘၣ်လီၤနီၤ. ပှၤတဘျီန့ၣ်တၢ် ဘၣ်ဃးလၢဒ့ၣ်သူၣ်ဘီန့ၣ်နီၤ, ဟဲဃီၤဝဲဒၣ်လၢပှၤဒၢးဖီလာ်န့ၣ် ကစၢဃာ်ဝဲဒၣ်တပျံၤဖိတဘိ. တဘျီန့ၣ်တၢ် အမၤဃူဂၤန့ၣ် ဟဲက့ၤလံ, ဟဲပၢ် ဒ့ၣ်သူၣ်ဘီတဟဲဒံးဧါ. အ့ အိၣ်ခိးအိၣ်ခိး ဟဲဝဲဒၣ်တၢ်လီၤ. အမံၤပှၢ်တဲ တဘျီန့ၣ်တၢ် အိၣ်ခိးတပျၢ်ဖိလီၤဒီးမံၤပှၢ်ဒီး အမ့ၢ်အီထံဝဲလီၤဒီး ဟဲလီၤဝဲဒၣ်လၢကီၢ်လီၤဒ့န့ၣ် ကဲ သုကထိဘၣ်သးတဘျီဃီဧါ တဂၤတၢ်ဝံၤဧါ. ဟ့ ပဝဲဒၣ်ဒုးန့ၢ်ခဲလၢာ်လဲၣ် တဲဝဲ တဘျီဘျီဃီဃီန့ၣ် တဂၤတၢ်ဝံၤအီၤန့ၣ် ကဲ ဖိမုၣ်သဒါ က့ၤကိးထီၣ်နဝၤန့ၣ် မ့ၢ်ထိပှၤညီလီၤ ပှၤကထိအီၤလီၤ. ဘျီတၢ် ဝဲက့ၤတဲကသူဝဲဒၣ်ဝဲန့ၣ် ကဲ ကီၢ်ဖုပှၢ်ဧၢ, တဘျီညါခဲန့ၣ် ဘၣ်လၢဒီခံနဲဒုး က့ၤထိနၤ နကဘၣ်ထိဝဲခါအံၤလီၤ. ပှၤ မါကကိးမါဒီးဒီပုၢ်ဝဲၢ်ဒီး ပထိလိာ်သးဒီး ပသးတိၢ်ယါန့ၣ် ဝဲမုၢ်ပှၢ်တဲဝဲ, အါ တိၢ်ဂ့ၤတတိၢ်ဂ့ၤ ပှၤကထိနၤခါအံၤဒုး, အါ ထိဒီးတဘၣ်ကိၢ်ဘၣ်ဂီၢ် ပှၤတဲဝဲ, သးကဲဒ်တၢ်လီၤ သးမ့ၢ်သံဘၣ်ဖုးဒုး သံလီၤ ဘၣ်နီတမံၤဘၣ်. သးမ့ၢ်သံနၤတနၤမက့န့ၣ် သးမ့ၢ်ဟဲကတၢၢ်န့ၣ် သးကကဲန့ၢ်ဒၣ်နပျဲၢ်မ့ၢ်ဘၣ်န့ၣ် နကုၢ်, ကုၢ်မ့ၢ်ဘၣ်န့ၣ် နဝၤဒံး, တဲဝဲဒၣ်အမါန့ၣ်နီၤ. တဘျီခဲန့ၣ်တၢ် ဘၣ်ဃးဒီးလၢဒ့ၣ်သူၣ်ဘီန့ၣ် စံၣ်လီၤခိးဝဲဒၣ်လၢပှဲၤပူၤလၢတၢ်ပျီပူၤတၢ်ဝဲပူၤန့ၣ်နီၤ, ပှၤတပျၢ်ဖိလီၤန့ၣ် အဝဲဃုဝဲန့ၣ်ဟဲလီၤလံနီၤ, ပှၤဝဲဝဲဝးဝး ဝဲဒၣ်ဒ့ၣ်သူၣ်ဘီတဘ့ၣ်နီၤ, အဝဲဝဲဒၣ်ဝးဝးဘျီဒီး ဒ့ၣ်သူၣ်ဘီဖဲတအိၣ်ဝဲဒၣ်တၢ်ကံၢ်ပူၤန့ၣ်နီၤ. အဝဲတဲဝဲဒၣ်ဘၣ်ဃးဒီးလၢဒ့ၣ်သူၣ်ဘီဝဲဒီး ပှၤပထိဒီးထိသ့အိၣ်ဒၣ် ပကဘၣ်ထူတံၢ်ဘံၣ်အီၤလဲၣ် တဲဝဲဒၣ်. တနီၤနီၤသ့ၣ်တဲဝဲဒၣ်, နကထူတံၢ်ဘံၣ်ဒၣ်န့ၣ် တညီက့ဘၣ်, ဒ်န့ၣ်သူၣ်ဘီန့ၣ် တၢ်စိတၢ်ကမီၤအိၣ်က့လီၤ, နကွၢ်ကွၢ်လၢမဲာ်တူၢ်မဲာ်မှဲ စုခးခီၣ်ခးန့ၣ်, စုခးခီၣ်ခးန့ၣ် ပှၤတမ့ၢ်လၢဒ့ၣ်သူၣ်ဘီကလီကလးဘၣ်. အါ မ့ၢ်ဘၣ်ဃးလၢဝဲဃုဂၤနုာ်အါ, မ့ၢ်ဝဲဒုးဒ့ၣ်သူၣ်ဘီဒုးမီၤထီၣ်ခိၣ်တချုးဘၣ်, တၢ်ကထူတံၢ်လၢ အဃံန့ၣ်တနီၤ တဃံန့ၣ် တဘၢၣ်တၢ်လီၤသးဒီးအညၣ်လၢၤဘၣ်, ကွၢ်ကွၢ်ကွၢ်, တၢ်ကထူတံၢ် ဒီးတပျၢ်ဖိလီၤဒုးဘၣ်ဃးဒီးလၢ အဝဲဃုဂၤဒုးလဲၤလီၤလံ, လဲၤလီၤဝဲဝဲဒၣ်ဒ့မုၢ်ဘီဖဲန့ၣ် ဝးဝးကဲ, ပှၤတဲဝံၤလံဧါ, အိ တနီၤနီၤသ့ၣ်တဲဝံၤလံ, ဝံၤလံလီၤဒုးတၢ်, ပှၤလဲၤဃီၤဝဲဝဲဒၣ်ဒ့ၣ်သူၣ်ဘီတဘ့ၣ်န့ၣ်လံနီၤ, ဘူးဒီး ဘူးဒီးပှၤကထိထူတံၢ်အီၤန့ၣ်နီၤ, ဝဲဒၣ်ဒ့ၣ်သူၣ်ဘီဒီး ကီကြးလီၤဝဲဒၣ်န့ၣ်နီၤ, မ့ၢ်အဝဲဃုဂၤန့ၣ် လဲၤဘူးထီၣ် ဘူးထီၣ်တၢ်လၢဒ့ၣ်သူၣ်ဘီန့ၣ် တဲဝဲဒၣ်, အစုၣ်အပျၢ်မတၤန့ၣ်အိၣ်ယဲလီၤနီၤ, အတၢ်စိတၢ်ကမီၤဒီးအိၣ်ယဲလီၤ. ဘျီန့ၣ်တၢ် အဝဲဃုဂၤန့ၣ် လဲၤဘူးထီၣ် ဘူးထီၣ်လၢကထိဒီးနီၤ, လၢကထိန့ၣ် ဘၣ်ဃးဒီးလၢဒ့ၣ်သူၣ်ဘီဖဲန့ၣ် အဝဲဆဲးလိၣ်အသးဝဲဒၣ်လၢ ပဒ်သိးဒီးပှၤနီၢ်ဖးဒိၣ်လၢဒ်သိးဒီးဆၢထၢၣ်ဒီးမး ကွၢ်ထီၣ်လၢ တယီၤကီၢ်န့ၣ် ကွၢ်ထီၣ်အမဲာ်န့ၣ်နီၤ, ပှၤဒ်သိးဒီးပှၤဃုဂၤန့ၣ် မဲာ်ဘံၣ်ဖျး ဒ်သိးဒီးကမဲာ်ဘံၣ်ဖျးအိၣ်ညီဝဲနီၤ, ဝဲကွၢ်ထီၣ်ဘျီဒုး အ့ ကစၢ်ကျိၤဧၢ, ဘၣ်ဃးလၢနီၢ်သဒါဝၤတဂၤဒုး တပြံဘၣ်တဖုၣ်ဘၣ်, ပထိကဘူၣ်လၢလဲၣ် ပနကဲကဲနခိၣ်ထံးနၢ်ထံးကလၢ်နီၤနီၤ, က့ၤတုၤလၢဟံၣ်လီၤဒီး ပှၤတဲအီၤလီၤ, ကထိတၢ်ကတဲာ်တၢ်, ပှၤထိတဘူၣ်လၢၤဘၣ်, ကစၢ်အီၣ်ဒၣ်ဝဲဒၣ်သ့ၣ်ဖိဝၣ်ဖိဖဲ ပကလဲၤမၤသ့ၣ်တဖၣ်န့ၣ် ကစၢ်အီၣ်က့ၤဒၣ်ဝဲပှၤ, မၤကါအံၤဒုးလီၤပျံၤလီၤဖုးအီၤဒိၣ်မး, ဘၣ်ဃးလၢနီၢ်သဒါပှၤဒုးတမ့ၢ်ပှၤကညီလၢအဂ့ၤဘၣ်ဘၣ်ဘၣ်, ပှၤကညီလၢ အဒ်သိးဒီး အဝဲသိၣ်ဝဲဒၣ်တၢ်ဘူၣ်တၢ်ဘါအါတလၢလီၤဒီး အကဲဝဲဒၣ်တၢ်ဝံတၢ်နါဒီးလံ တဲဝဲ, ဘျီညါခဲန့ၣ်မ့ၢ်ဘၣ်ဃးလၢ ဒ့ၣ်သုၣ်ဘီန့ၣ်အိၣ်အ့စ့လၢနီၤ ဒ့ၣ်သုၣ်ဘီန့ၣ်အိၣ်အ့စ့, ဘျီဒုးဘၣ်ဃးလၢ အမၤသ့ၣ်တဖၣ်မၤဃုဂၤသ့ၣ်တဖၣ်န့ၣ်, ပိာ်ဝဲမၤဒ့ၣ်သုၣ်ဘီတန့ၢ်နီတဂၤဒီးနီၤ, ဒ့ၣ်သုၣ်ဘီလၢဂၤထံၣ်အီၤဒီးဂၤတၢၢ်လံဒီး ထၢၣ်လိာ်သးလၢဖးဒိၣ်ဖးထီန့ၣ်ဘျီဒုး, အပျံၤဒီးပျံၤလီၤက့နီၤ, ဘျီညါခဲန့ၣ်ဝဲတုၤမ့ၢ်လၢ ပှၤတမၤအီၤတနၢၤလီၤဒီး, ဒ့ၣ်သုၣ်ဘီလၢန့ၣ်က့ၤထီၣ်ဝဲလၢ အမံၤပှၢ်န့ၣ် က့ၤထီၣ်လၢမံၤပှၢ်လၢတဲတမ့ၢ်အပၢ်ကစၢ်ဧၢ, ဘျီညါခဲန့ၣ်မ့ၢ်ဘၣ်ဃးလၢသးဝဲၢ်ကျါဒီး သးအဲၣ်ဒိးမၤတၢ်မၤလီၢ်က့ဘၣ်, ခါဒီးသးမၤတၢ်မၤလီၢ်ဘၣ်လံဘျီဒီး သးဝဲမၤဘၣ်ဒ်လဲၣ်, အၢဒီး ဘၣ်ဃးဒီးလၢ အပၢ်စီၤပၤန့ၣ်တဲအီၤ, မၤဒ်မၤတဘၣ်နီတဘၣ်, တၢ်ခဲလၢာ်န့ၣ် တၢ်ဝံသးစူၤလီၤ. ဖါတံၢ်စီၤပၤနီၤ တဲအီၤတၢ်ဝံသးစူၤလီၤ ဖိဒိၣ်မုၣ်ဧၢ, တနၤမ့ၢ်က့ၤဒီး နမ့ၢ်လဲၤမ့ၢ်ဂ့ၤ နမ့ၢ်က့ၤမ့ၢ်ဂ့ၤန့ၣ်, တၢ်လၢနဒီမိၢ်ဝၤန့ၣ် တဘၣ်သးပ့ၤနီၣ်လိာ်သးတဂ့ၤ. အၢ သးနီၣ်ဘၣ်လံ တဲဝဲဒၣ် တၢ်မ့ၢ်သးလၢသးစူၤကၢ်ဖိဝါန့ၣ် တအဲၣ်က့ၤဘၣ် တၢ်ထံၣ်ကုာ်နာ်က့န့ၣ် တဲဝဲဒၣ် သးကစၢ်လၢကမၤအီၣ်န့ၣ် သးအီၣ်သးတတိၢ်ဘၣ်, တမံၤဂ့ၤတမံၤဂ့ၤန့ၣ် သးမၤအီၣ်သးတတိၢ်ဘၣ်, သးကဆါအီၤဒီး တဘၣ်ဒီးတလီၤဘၣ်ဆါယံဘၣ်, မ့ၢ်လၢသးမ့ၢ်ဆါန့ၣ် အဲၣ်ဒိးလီၤအါမး, တဲဝဲဒၣ်အဝၤဒီးအမံၤပှၢ်န့ၣ်နီၤ. အမံၤပှၢ်န့ၣ်တဲ မ့ၢ်ဘၣ် ဖိမုၣ်နီၤ, တဘျီညါခဲဒီး တၢ်မံၤပှၢ်အိၣ်ဝဲလၢစီၤရ့နီၤ အိၣ်ဒီးဖံဒီး တဘျီညါခဲန့ၣ် အဖံတဲမ့ၢ်ဘၣ်ဖိမုၣ် တၢ်လံၤမုၣ်, ဘၣ်ဃးလၢနဝၤလဲၤပြၢတၢ်မၤဟါန့ၣ်န့ၣ်ယၤ, အန့ၣ်န့ၣ်န့ၣ် အဖံဧၢ တဲဝဲဒၣ် တၢ်မ့ၢ်န့ၢ်ဒၣ်န့ၣ် လၢတၢ်သူၣ်မုာ်တၢ်သးတမုာ်ဘၣ်လီၤ. မ့ၢ်တၢ်ဒုးလဲၣ်အဖံတဲ တၢ်သူၣ်တမုာ်တၢ်သးတမုာ်ဘၣ် တၢ်ဂ့ၢ်တၢ်ကျိၤခါန့ၣ် တဲပျးယၤထံၣ်, ယအဲၣ်ဒိးသ့ၣ်ညါတထံၣ် ဘျီန့ၣ်တၢ် ဟးက့ၤ ဟးက့ၤ ဟးက့ၤတုၤလီၤဝဲဒၣ်ထံကျိန့ၣ်နီၤ, ဟးက့ၤတုၤအထံကျိလီၤဒီး ပှၤတဲပျးဝဲဒၣ်အီၤန့ၣ်နီၤ, ပှၤဖုသးပှၢ်န့ၣ် တဲဖံသးပှၢ်ဝဲ, ဖံသးပှၢ်န့ၣ် ပှၤတဲတပျးဒီးအတၢ်ဂ့ၢ်တၢ်ကျိၤန့ၣ် ဘၣ်ဃးဒီးလၢဖံသးပှၢ်န့ၣ် ပှၤတၢ်စိၤတၢ်ကမီၤအိၣ်န့ၣ် တပျံၤဘၣ်လၢအဂီၢ်န့ၣ်နီၤ. တဘျီန့ၣ် ဘၣ်ဃးဒီးလၢ ဖံသးပှၢ်န့ၣ် သူၣ်တမုာ်သးတမုာ်လီၤ ဖံသးပှၢ်န့ၣ် ဟူးထီၣ်လၢတၢ်ခံးကျါန့ၣ်နီၤ, ဟူးထီၣ်တၢ်ခံးကျါတပျၢ်ဖိလီၤန့ၣ် တၢ်ကနၣ်ဝဲဒၣ်ဘၣ်ဃးဒီးလၢ စီၤပၤဖှဲးစံစီၤပၤမၤသ့ၣ်တဖၣ်န့ၣ် ဘၣ်ဒီး ကဟဲမၤဒၢး ကဟဲမၤလီၢ်ဝဲဒၣ်သးမၤသ့ၣ်တဖၣ်အံၤ တဲဒၣ်, ဘၣ်ဃးဒီးသးမၤသးမ့ၢ်တဖီကသူၣ်ဘၣ်ဒုးဘၣ်ဒီး တညီကၢ်က့ၤဘၣ်. ဘျီန့ၣ်တၢ် အဝဲလဲၤဃီၤလၢစီၤပၤအိၣ်ဒီးအမါသၢဂၤလွံၢ်ဂၤန့ၣ်နီၤ, လဲၤဃီၤလၢစီၤပၤအိၣ်ဘျီန့ၣ်တၢ် စီၤပၤတဲအီၤမၤတဘၣ်ဘၣ် ဖိဒိၣ်ဖိဒိၣ်ခွါဧၢ, သးကဟဲကူၣ်နၤ သးဟဲကၢ်နၤလၢဒံးဘၣ်အဂၤလၢအဂၤလၢတအိၣ်ဘၣ်. ဘျီန့ၣ်စီၤပၤန့ၣ် ဝဲဘီးန့ၢ်ဝဲဒၣ် သ့ၣ်ဃံၣ်ဆၢကျါအကၠီန့ၣ် ကဲးကဲးကဲးလီၤဒီး ချီထီၣ်ဝံၤလီၤဒီး ဒုးအီၣ်ဝဲဒၣ် ဘၣ်ဃး နီၢ်သဒါဝဲန့ၣ် ဒုးအီၣ်ဝံၤလီၤဒီး ဒ်သိးဒီးတၢ်ညၣ်ဂၢၢ်ထီၣ်နီၤ, အီၣ်ဝဲဝံၤလီၤဒီးတၢ် ဝံထီၣ်ဝဲမ့ၤဘူၣ်န့ၣ် လဲၤဘုၣ်လီၤထီၣ်ဆၣ်န့ၣ်နီၤ. လဲၤဘုၣ်လီၤဝဲဒၣ်န့ၣ်နီၤ လဲၤဘုၣ်လီၤထီၣ်ဆၣ်လီၤဒီး တၢ် ပမ့ၢ်ဘၣ်တဲလၢနီၤ ဝဲဃ့စ့ၢ်ကီးဒ့ၣ်သုၣ်ဘီလံ ဒ့ၣ်သုၣ်ဘီလီၤဒီး တဘျီညါခဲန့ၣ် ပှၤဒ့ၣ်သုၣ်ဘီဒီး တၢ်ဃုထၢလိာ်က့ဘၣ်နီၤ, တုၤမ့ၢ်လၢပှၤဃ့စ့ၢ်ကီးယၤဒီး ယမ့ၢ်တစ့ၢ်ကီးပှၤကညီဘၣ်ဒီး ယၤဒီး ကဲတၢ်ဂၤပျုၢ်လီၤ. ယတ့နၤဂၤပျုၢ်ဒီး ယပံဒံး, တ့နၤယပံဒီးဂၤပျုၢ်လံ. ယၤဒီးယကမၤ မၤကျဲလၢအဂၤတဘိ ပှၤဆိကမိၣ်အသးနီၤ. တုၤမ့ၢ်လၢပှၤဆိကမိၣ်အသးန့ၣ်ဘျီဒီး ဘၣ်ဃးလၢ ဒ့ၣ်သုၣ်ဘီ, ဒ့ၣ်သုၣ်ဘီနီၤ, ဒ့ၣ်သုၣ်ဘီ, ဒ့ၣ်သုၣ်ဘီနီၣ်ဂံၢ်ခံတဘ့ၣ်ဒီးဝံၤလံ, ကတၢၢ်လံ. ပှၤဆိလၢကကတၢၢ်ဒီးတကတၢၢ်ဘၣ်ဝဲနၤနီၤ, ဘၣ်ဒီးအိၣ်ဝဲဒ်တစဲးဖိန့ၣ်နီၤ ဖိဒိၣ်ကၢ်လံ ဖုကၠီဝဲၢ်ခီ ဝဲၢ်ဆူၣ်ချ့ မၤသ့အီၣ်မၤထီၣ်ထီ ကိးဒ်နီၢ်ဂၤဒဲးလီၤ တၢ်ဘျုးလီၤနီၤ.